အမံၤဟူတၢ်ဖျါ ဒီး အဝဲမၤန့ၢ်စ့အါအါဂီၢ်ဂီၢ်စ့ၢ်ကီးလီၤ. မ့ၢ်လၢအကွဲးဝဲဒၣ်ထါတၢ်ဝံၤသ့ၣ်တဖၣ်အဃိသတး အဝဲဃ့တိာ်အါအါဂီၢ်ဂီၢ်. ဘၣ်မနုၤလဲၣ်န့ၣ် အဝဲအဲၣ်ဒိးဟ့ၣ်မၤဘူၣ်ဝဲဒၣ် ဟ့ၣ်မၤစၢၤဝဲဒၣ်အပှၤဖှီၣ်ဖိယာ်ဖိသ့ၣ်တဖၣ် လီၤဆီဒၣ်တၢ် တၢ်အိၣ်ဖှိၣ်သရၣ်သ့ၣ်တဖၣ် အဖိအလံၤသ့ၣ်တဖၣ် ကိၣ်ကၠိအဂီၢ် အဝဲမၤဝဲဒၣ် foundation တခါ လၢတၢ်န့ၣ်အဃိသတး ပှၤသ့ၣ်ညါအီၤ အါလၢမ့ၢ်ပှၤတဂၤလၢမ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ် အိၣ်မူ ကဲဘျုးလၢပှၤဂၤအဂီၢ်မ့ၢ်နီၤ. အိၣ်မူကဲ အဝဲဆိကမိၣ် အိ ယအိၣ်ဒီးတၢ်ဆူးတၢ်ဆါဖးနးလီၤ. ယကသံခဲမုၢ်ဆ့ၣ်ဧါ ခဲမုၢ်ဆ့ၣ်ဧါ ယတဲတဘၣ် အဃိသတး တၢ်လၢအအိၣ်ဒီးယၤ ယကမၤဂ့ၤကတၢၢ်. အဝဲမၤမၤဘၣ်ဆၣ် အိၣ်မူဘၣ်ဝဲအနံၣ် 80 ဘျဲၣ် ပထံၣ်ဘၣ်ဒ်န့ၣ်မ့ၢ် လၢတၢ်န့ၣ်အဃိသတး ထါသးဝံၣ်တဲဝဲဒၣ် ဒ်ယအိၣ်အံၤ just as I am. တနံၤညါအံၤန့ၣ် ပအဲၣ်ဒိးမၤလိဝဲဒၣ် ပှၤလွံၢ်ဂၤအဂ့ၢ်မ့ၢ်နီၤ, ပှၤလွံၢ်ဂၤအဂ့ၢ်လၢအိၣ်လၢလံာ်စီဆှံပူၤ, အဝဲသ့ၣ်တဖၣ်ဒ်အတၢ်အိၣ်အသိးန့ၣ် ကစၢ်ယွၤအတၢ်ကိးအီၤဒီးအတၢ်ဆိးကါအီၤလၢအဘီအမုၢ်အဂီၢ်, အဃိသတး ဒ်သိးထါသးဝံၣ်အတၢ်ပာ်ဖျါဝဲဒၣ်, ဒ်ယအိၣ်အံၤ တဘီယစံး, ဟဲလၢနသွံၣ်နဂၢ်လီၢ်လံ, ဒီးမၤလိာ်ဒံး, ဟဲနးက့ၤယမံၤ, ကစၢ်ယ့ၣ်ၡူးဧၢ, ယပၢ်, ယဟဲဒၣ်. လၢတၢ်န့ၣ်အဃိသတးဒီး တနံၤညါအံၤ တုၤကစၢ်က့ၤကိးအီၤန့ၣ် ဒ်သိးတၢ်အိၣ်အသး, ဒ်သိးတၢ်အိၣ်အသး, ပှၤလွံၢ်ဂၤအံၤန့ၣ် အဝဲသ့ၣ်ဟ့ၣ်လီၤအသးအဂ့ၢ်လီၤ. ပမ့ၢ်ဖးလၢလံာ်စီဆှံအသီတကတြူၢ်န့ၣ် ပကထံၣ်ဘၣ်ဝဲဒၣ် content သ့ၣ်တဖၣ်, အခီၣ်ထံးန့ၣ်မ့ၢ်ဝဲဒၣ်လံာ်မးသဲ, ဝံၤဒီးလံာ်မၤကူး, ဝံၤဒီး လံာ်မးသဲ မၤကူး, ဝံၤဒီးလံာ်လူၤကၣ်, ဝံၤဒီးလံာ်ယိၤဟၣ်, ပထံၣ်ဘၣ် တၢ်လွံၢ်ဘ့ၣ်အံၤန့ၣ် ပှၤကိးလၢ gospel တၢ်သးခုကစီၣ် အလံာ်စီဆှံလွံၢ်ဘ့ၣ်အံၤန့ၣ်, ဒီးလံာ်စီဆှံလွံၢ်ဘ့ၣ်အံၤန့ၣ် ဘၣ်တၢ်ကွဲးအီၤလၢပှၤလွံၢ်ဂၤအဂီၢ်, မ့ၢ်ဝဲဒၣ် စီၤမးသဲ, စီၤမၤကူး, စီၤလူၤကၣ်ဒီး စီၤယိၤဟၣ်လီၤ. တနံၤညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဘၣ်ဃးဒီးပှၤလွံၢ်ဂၤအံၤ ကစၢ်ယွၤကိးအီၤဒ်လဲၣ်, ဒီးကစၢ်ယွၤဆိးကါအီၤဒ်လဲၣ်အဂ့ၢ်လီၤ. လၢတၢ်န့ၣ်အဃိသတး အခီၣ်ထံးတဂၤဒ်မ့ၢ်ဒၣ် စီၤမးသဲလီၤ. ပမ့ၢ်ဖးဝဲဒၣ်လၢလံာ်မၤကူးအဆၢဒိၣ် 2 အဆၢဖိ 14 န့ၣ် တဲဒၣ်, ဒီးလဲၤတၢ်ဒီးထံၣ်စီၤအလဖဲအဖိခွါ စီၤလ့ဝံတဂၤဆ့ၣ်နီၤလၢပှၤဃ့သွဲလီၢ်ဒီးစံးဘၣ်အီၤ, ပိာ်ယခံတက့ၢ်, ပိာ်ယခံတက့ၢ်. ဒီးဂဲၤဆၢထၢၣ်ဒီးပိာ်ထီၣ်အခံလီၤ. ဒီးတၢ်မၤအသးလၢယ့ၣ်ၡူးဆ့ၣ်နီၤသန့ၤလၢအဝဲဒၣ်အဟံၣ်ပူၤအဖၢမုၢ်ဒီး ပှၤဃ့သွဲဒီးပှၤတၢ်ဒဲးဘးဖိ အါဂၤဆ့ၣ်နီၤဃုာ်ဒီးအပျဲၢ်အဘီၣ်လီၤ. အဂ့ၢ်ဒ်အံၤ, အိၣ်အါဂၤဒီးပိာ်အခံလီၤ. တဲဒၣ် လံာ်စီဆှံတဆၢအံၤပာ်ဖျါဝဲဒၣ် ကစၢ်ယ့ၣ်ၡူးခရံာ်ကိးဝဲဒၣ်စီၤမးသဲအဂ့ၢ်, တၢ်လၢစီၤမးသဲတဂၤအံၤန့ၣ် အမံၤအိၣ်ခံဖျၢၣ်, ပှၤကိးစ့ၢ်ကီးလၢစီၤလ့ဝံအဂီၢ်လီၤ, ပှၤကိးစ့ၢ်ကီးလၢစီၤမးသဲအဂီၢ်လီၤ တဲဒၣ်. ဒီးပှၤယူဒၤဖိသ့ၣ်တဖၣ်န့ၣ် ပထံၣ်ဘၣ်လၢ ပှၤမံၤအိၣ်ခံဖျၢၣ်ခံဖျၢၣ် ဘၣ်ဆၣ်ဒီး မ့ၢ်စီၤမးသဲအပၢ်အမံၤဒ်မ့ၢ်ဒၣ်စီၤအလဖဲလီၤ. မ့ၢ်ပှၤတဂၤလၢအကူၣ်ဘၣ်ကူၣ်သ့, ဘၣ်တဲန့ၣ် ပှၤဃ့သွဲအဃိသတးဒီး အဝဲကွဲးဝဲလံာ်ကိးမုၢ်နံၤလီၤ. ဘၣ်တဲနဘၣ်ကွဲးစီၤရီစဖိဒၣ်, နဘၣ်ကွဲးဝဲဒၣ် report ဒၣ်, လၢတၢ်န့ၣ်အဃိသတး မ့ၢ်ပှၤတဂၤလၢအကွဲးလံာ်သ့မ့ၢ်နီၤ, အကွဲးလံာ်သ့မုၢ်, ပကွၢ်လၢကစၢ်ခရံာ်အပှၤ တၢ်မၢဖိ 12 ဂၤအကျါန့ၣ် အဝဲန့ၣ်မ့ၢ်ပှၤတဂၤလၢအသ့လံာ်အါကတၢၢ် ဒီးကွဲးလံာ်အါကတၢၢ်လီၤ. ဘၣ်မနုၤလဲၣ် မ့ၢ်ပှၤတဂၤလၢ tax collector ဒီးမ့ၢ်စ့ၢ်ကီးဝဲဒၣ် ပဘၣ်တဲဒ်လဲၣ် မ့ၢ်စ့ၢ်ကီး ပဒိၣ်အခ့အပှၤမ့ၢ်နီၤ, publican စ့ၢ်ကီးလီၤ တဲဒၣ်. လၢ အဝဲဘၣ်မၤတၢ်လၢ ရိမ့ၤ ပဒိၣ်ပပှၢ်အဂီၢ်, မ့ၢ်ပှၤတဂၤလၢအထၢန့ၢ်တၢ်သွဲ တၢ်ခိတၢ်သွဲသ့ၣ်တဖၣ်အဃိသတးဒီး ပှၤသးဟ့အီၤ, ပှၤသးဟ့အီၤ, ပှၤတဲဒၣ်လၢတၢ်လၢ တၢ်မၤဒ်အံၤန့ၣ် ပှၤယူဒၤဖိသ့ၣ်တဖၣ်တအဲၣ်ဘၣ်မး, ဘၣ်မနုၤလဲၣ်န့ၣ် တၢ်နဘၣ်ဃ့တၢ်ခိတၢ်သွဲအါအါမးဒီး အဝဲဆှၢက့ၤဝဲဆူပဒိၣ်အီၤတနီၤ, အဝဲအီၣ်ဝဲတနီၤ, မ့ၢ်ဘၣ်တဲဒ်န့ၣ်ဒီး မ့ၢ်ကဲပှၤလၢအကဲဒိၣ်, ဘၣ်ဆၣ်ဒီး လၢတၢ်မၤအဖီခိၣ်န့ၣ် အဝဲသ့ၣ်ဟံးန့ၢ်ဝဲတၢ်ခွဲးတၢ်ယာ်, လၢတၢ်န့ၣ်အဃိသတးဒီး ပှၤသးဟ့အီၤနၤ, တမ့ၢ်ပှၤအဲၣ်အီၤ, တၢ်လၢပှၤဃ့သွဲသ့ၣ်တဖၣ်န့ၣ် ပကွၢ်လၢလံာ်စီဆှံပူၤမ့ၢ် မ့ၢ်က့ၤလၢတၢ်ပျီပူၤဘၣ်သ့ၣ် ပှၤသးဟ့အီၤ, ပဝဲပအိၣ်လၢပထံပကီၢ်ဘၣ်ဆၣ်ခဲအံၤန့ၣ် တၢ်ခိတၢ်သွဲကၠါထီၣ်လံ, လၢတၢ်န့ၣ်အဃိသတး ပှၤလၢ tax collector ပှၤသးဟ့အီၤ, ဒ်သိးခဲအံၤန့ၣ် ပ telephone န့ၣ် တန့ၢ်လၢၤဘၣ်. လၢညါန့ၣ် telephone န့ၣ် နလဲၤပှ့ၤဘၣ်ဆၣ် နတဘၣ်တၢ်ခိတၢ်သွဲဘၣ်. ခဲအံၤနမ့ၢ်ပှ့ၤ telephone တခါ without SIM card မး နဘၣ်ဟ့ၣ်တၢ်ခိတၢ်သွဲ ပတုၤလၢ 25% မး. အခီပညီန့ၣ် ပမ့ၢ်ပှ့ၤဘၣ်ဝဲဒၣ် handset တဖျၢၣ် အကလီၢ် 20 ထိ ပဘၣ်ဟ့ၣ်တၢ်ခိတၢ်သွဲအဂီၢ်န့ၣ် ယဲၢ်ကလီၢ်. ဒ်စန့ၣ်အဃိသတးဒီး တၢ်တခါအါမးလီၤ. အါတလၢလံ. လၢတၢ်န့ၣ်အဃိသတးဒီး ပှၤတအဲၣ်ဒိးဟ့ၣ်ဘၣ်, ပှၤသးဟ့လီၤ တဲဒၣ်. ဘၣ်ဆၣ်ဒီး ပှၤမ့ၢ်သးဟ့ဘၣ်ဆၣ် အဝဲတဂၤဒီး မ့ၢ်ပှၤတဂၤလၢအီၣ်ဘၣ်အီဘၣ်, မ့ၢ်ပှၤတဂၤလၢ ဒ်ဘၣ်တဲန့ၣ် dutiful မၤလၢပှဲၤအမူဒါတကးဒံးဘၣ်, အိၣ်ဃုာ်ဒီးအကျိၣ်အစ့. ဘၣ်ဆၣ်ဒီးတုၤလၢကစၢ်ယ့ၣ်ၡူးခရံာ်အတၢ်ထံၣ်အီၤ, ထံၣ်အီၤ, တမ့ၢ်ဝဲဒၣ်လၢ လဲၤချုးထံၣ်အီၤဘၣ်, ထံၣ်လၢကျဲကနူၤလီၤတဲဒၣ်. ဒီးလဲၤတၢ်ဒီးထံၣ်စီၤအၤလဖဲအဖိခွါလီၤ. ဖဲအလဲၤတၢ်ကထံၣ်ဝဲ, ထံၣ်ဝဲဒီးအတၢ်ကိးအီၤ, တုၤအကိးအီၤတဘျီဃီန့ၣ်ဒီး အဝဲပိာ်ထီၣ်ဝဲအခံ, လၢတၢ်န့ၣ်အဃိသတးမ့ၢ်စ့ၢ်ကီး တၢ်လီၤကမၢကမၣ်လီၤ. အဝဲ တဆိကမိၣ်တၢ်အါအါဘၣ်, ကစၢ်ခရံာ်ကိးအီၤ ဒီးအဝဲပိာ်ထီၣ်ဝဲအခံ, ဖဲန့ၣ်အခါန့ၣ် မနုၤမးတအိၣ်ဒီးအီၤဘၣ်, ကအိၣ်စ့ၢ်ကီးဒီးထိၣ်ဒံးဘိတဘိလီၤ. ဘၣ်ဆၣ်ဒီးအဝဲလဲၤတၢ်က့ၤတၢ်ဒီးကစၢ်ယ့ၣ်ၡူးခရံာ်, တကးဒံးဘၣ်, တၢ်လၢကစၢ်ယ့ၣ်ၡူးခရံာ် သိၣ်ဃီၤတီဃီၤတၢ်သ့ၣ်တဖၣ် အဝဲ နၢ်ဟူဝဲလၢအနၢ်, ထံၣ်ဘၣ်ဝဲလၢအမဲာ်, လၢတၢ်န့ၣ်အဃိသတး အဝဲတုၤအကွဲးဝဲဒၣ် လံာ်စီဆှံတခါအံၤ ဘၣ်ဃးဒီးတၢ်သးခုကစီၣ် လၢကစၢ်ယ့ၣ်ၡူးခရံာ်ဟဲစိာ်န့ၣ် မ့ၢ်ဝဲဒၣ် တၢ်အလၢပှဲၤလီၤ. ပမ့ၢ်ဘၣ်တဲန့ၣ် လၢပှဲၤန့ၣ်ပှၤအါဂၤ, ပှၤဂၤဒ်တမ့ၢ်လၢထံၣ်ဘၣ်ဘၣ်, ပထံၣ်ဘၣ်ဒ်သိး စီၤမၤကူးမ့ၢ်ဂ့ၤ, စီၤလူၤကၣ်မ့ၢ်ဂ့ၤ, အဝဲသ့ၣ်အတၢ်ကွဲးသ့ၣ်တဖၣ်န့ၣ် ဘၣ်ဒိးသန့ၤအသးလၢပှၤဂၤအအိၣ်နီၤ. တမ့ၢ်လၢအဝဲသ့ၣ်ထံၣ်ဘၣ်ဝဲလၢအမဲာ်ဘၣ်, အိၣ်ဒၣ်လၢအဝဲသ့ၣ်နၢ်ဟူဝဲ တဆီဘၣ်တဆီကွဲးဝဲ, မ့မ့ၢ်စီၤမၤသဲဒ် မ့ၢ်ကစၢ်ခရံာ်ကိးအီၤ ဒီးအဝဲပိာ်ထီၣ်ဝဲအခံ, လၢတၢ်န့ၣ်အဃိသတး မ့ၢ်တၢ်ထံၣ်ဘၣ်လၢ ပကဘၣ်တဲလဲၣ် ကိုယ်တိုင်တွေ့တယ်နော်, ကိုယ်တွေ့လီၤ. လၢတၢ်န့ၣ်အဃိသတး မ့ၢ်တၢ်လၢတၢ်ပှဲၤ တကးဒံးဘၣ်, တုၤလၢကစၢ်ခရံာ်က့ၤထီၣ်ဆူမူခိၣ်ဘီမုၢ်န့ၣ် အဝဲလဲၤစိာ်တၢ်သးခုကစီၣ်လၢထံကီၢ်သ့ၣ်တဖၣ်မ့ၢ်နီၤ, မ့ၢ်ဝဲဒၣ်ထံကီၢ် Ethiopia လဲၤဝဲဖဲန့ၣ်, တကးဒံးဘၣ်လဲၤဝဲလၢ Persia, Persia ဒ်အခဲအံၤဒ် ပသ့ၣ်ညါလီၤ Iran, လဲၤပတုာ်လၢတၢ်လီၢ်သ့ၣ်တဖၣ်န့ၣ်, လဲၤပတုာ်လၢ Macedonia, ဒီးအဝဲသ့ၣ် အဝဲတဂၤအံၤလဲၤတၢ်လဲၤတၢ်လဲၤတၢ်, ဒီးစံၣ်တဲၤတဲလီၤဝဲဒၣ် ကစၢ်ယ့ၣ်ၡူးခရံာ်အဂ့ၢ် တၢ်သးခုကစီၣ်, ဘၣ်ဆၣ်ဒီး အဝဲသ့ၣ်အပှၤကလုာ်လီၤ, ပှၤယူဒၤဖိအ Sanhedrin, ပှၤယူဒၤဖိ တၢ်ပၢတၢ်ပြးအတၢ်ကိးဒီးဖီၣ်က့ၤအီၤဒီးအတၢ်ဟ့ၣ်အီၤ ဘၣ်တဲလဲၣ် death penalty, လၢတၢ်န့ၣ်အဃိသတး အဝဲကဲထီၣ်က့ၤမၤထူရၤတဲဒၣ်. လၢတၢ်န့ၣ်အဃိသတးဒီး စီၤမၤသဲတဂၤအံၤအိၣ်ဒၣ်လၢကျဲကပၤ ကစၢ်ခရံာ်ကိးအီၤ, အဝဲတဆိကမိၣ်တၢ်နီတမံၤ ပိာ်ကစၢ်ခရံာ်လၢ အဝဲဟ့ၣ်လီၤအသးသးသမူဒီစိၤ, လၢတၢ်န့ၣ်အဃိသတးဒီး အဘျုးအဖှိၣ်ဒုးအိၣ်ဒၣ်ဝဲဒၣ်, အဝဲကွဲးတ့ၢ်ဝဲလံာ်စီဆှံတခါအံၤ ကဲထီၣ်လၢနဂီၢ် ကဲထီၣ်လၢယဂီၢ်, ကဲထီၣ်လၢပှၤစူၢ်က့ၤနာ်က့ၤတၢ်ကိးဒံကိးဂၤဒဲးအဂီၢ်အဃိသတးဒီး မ့ၢ်ဒ်သိးတၢ်အိၣ်သးအဝဲဟ့ၣ်လီၤအသးန့ၣ် မ့ၢ်ဝဲဒၣ် ပထံၣ်ဘၣ်လၢတၢ်မၤလိလၢပဝဲပဂီၢ်စ့ၢ်ကီးလီၤ. ပတၢ်သးဝံၣ်တဲဝဲဒၣ်လၢ ဒ်တၢ်အိၣ်သး ဘၣ်ဟ့ၣ်လီၤကစၢ်ယွၤဘၣ်နီၤ. ဒီးပမ့ၢ်ကွၢ်လၢ အဝဲအသးသမူန့ၣ်, တၢ်လၢစီၤမၤသဲအသးသမူန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်, ပှၤတဲအီၤလၢပှၤတၢ်ဒဲးဘးဖိ, တကးဒံးဘၣ် အဝဲအတံၤသကိးသ့ၣ်တဖၣ်စ့ၢ်ကီး ပှၤတဲလၢပှၤတၢ်ဒဲးဘးဖိ, အဝဲကိးက့ၤကစၢ်ခရံာ်လၢအဝဲဟံၣ် ဒီးအိၣ်ဒီးတၢ်အီၣ်တၢ်အီအခါန့ၣ် အကပိာ်ကပၤန့ၣ်အိၣ်ဒၣ်ထဲပှၤတၢ်ဒဲးဘးဖိသ့ၣ်တဖၣ်လီၤ. ပှၤကွၢ်တလီၤ အဝဲဘၣ်ဆၣ် ပှၤတဲဒၣ်လၢအဝဲမ့ၢ်စ့ၢ်ကီး ပှၤတၢ်ဒဲးဘးဖိစ့ၢ်ကီးလီၤတဂၤ. ဘၣ်ဆၣ်ဒီး ပထံၣ်ဘၣ်လၢကစၢ်ခရံာ်န့ၣ် အဝဲ ဆိးကါဝဲဒၣ်ပှၤလၢအအိၣ်ဒီးအတၢ်ကမၣ် အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်ဒီး ပဘၣ်တဲဒ်လဲၣ်, အဝဲ တကွၢ်ကပာ်ဘၣ် တပာ်တ့ၢ်ဝဲဘၣ် ကိးဝဲတဂၤ. ဘၣ်တဘျီန့ၣ် တၢ်အိၣ်ဖှိၣ်သရၣ်အိၣ်တဂၤကွၢ်, တၢ်အိၣ်ဖှိၣ်သရၣ်တဂၤအံၤန့ၣ် အဝဲမၤတၢ်ဒီနံၣ်ညါ, မၤတၢ်ဒီနံၣ်ညါ, ဘၣ်ဆၣ်ဒီး တၢ်ချံတၢ်သၣ်တအိၣ်ဘၣ်မး, ဘၣ်တဲန့ၣ် အဝဲမၤတၢ်သးခုကစီၣ်ဒီနံၣ်ညါ ကွၢ်တၢ်အိၣ်ဖှိၣ် ဒီးဟ့ၣ်ခီဟ့ၣ်နီၤတၢ်, မၤဝဲလၢာ်သူၣ်လၢာ်သးဒီနံၣ်ညါတဂၤ, ဘၣ်ဆၣ်ဒီး ပှၤလၢအကဆီတလဲအသးတအိၣ်ဘၣ်, တအိၣ်ဘၣ်. လၢတၢ်န့ၣ်အဃိသတး အဝဲအသးတမုာ်ဘၣ်, အသးတမံလၢၤဘၣ်. လၢယမၤတၢ်ထဲအံၤ ဟ့ၣ်လီၤယသး 365 သီ, ဘၣ်ဆၣ်ဒီး ပှၤဆီတလဲပှၤသးအိၣ်ဒၣ်ထဲတဂၤလီၤ. ပှၤအဂၤဒ်န့ၣ် တဆီတလဲအသးဘၣ်. မ့မ့ၢ်အဝဲအဖိစၢၤအတဲာ်ထီၣ်တဲဒၣ်, ဟါ, သရၣ်, နတဘၣ်တၢ်အုၣ်ဘၣ်, မ့ၢ်ဆီတလဲတဂၤဘၣ်ဆၣ်သး တၢ်န့ၣ်ကစၢ်ယွၤဟ့ၣ်နၤလီၤ. တဲယကသံကွၢ်နၤ, ပှၤလၢအဆီတလဲအသးန့ၣ် မ့ၢ်မတၤလဲၣ် သံကွၢ်တဘၣ်. အဝဲတဲဒၣ်, မ့ၢ်ဘီဘံၣ်ဘီနီၤ, ဘီဘံၣ် အဝဲန့ၣ် ဆီတလဲအသးဘီ, ပှၤနံၤဘၣ်လီၤ. ဘၣ်မနုၤလဲၣ် တၢ်လၢဘီဘံၣ်တဲန့ၣ် မ့ၢ်ဒၣ်ပှၤတဂၤ မ့ၢ်ဘၣ်တဲန့ၣ် ပှၤတဲလဲၣ်ခွံမံကီၢ်စံၣ်တၢ်စိ တဘျီဘျီလိၤ တဘျီဘျီတလိၤ, အဝဲဟဲလၢသရၣ်အိၣ်တဲ ယဆီတလဲသးလံ, ဟ့ၣ်အတၢ်ဒုးဘျၢထံ ဒီးပှၤဒုးဘျၢထံ, ဘၣ်ဆၣ်ပှၤကိးဂၤဒဲးန့ၣ် တနာ်ဘၣ်. ဘၣ်မနုၤလဲၣ် ပှၤတဂၤအံၤန့ၣ် ပှၤနါစံၣ်နါစိၤလီၤ, ဟးဆူန့ၣ်ဆ့န့ၣ်လီၤ. လၢတၢ်န့ၣ်အဃိသတးဒီး ပှၤတနာ်အီၤ အဝဲလဲၤထီၣ်ကၠိလၢန့ၣ်အီၤ လဲၤထီၣ်ဝံၤဒီးဖျိဖျိတဖျိဖျိဒ်သးန့ၣ်ဘၣ်. လၢတၢ်န့ၣ်အဃိသတး ပှၤနံၤဘၣ်, အတဲ သရၣ်ဧၢ, နနဲၣ်ဘူၣ်နဲၣ်တီၤန့ၣ် ကဲဒၣ်ဒီးဝံဘီဘံၣ်လီၤ. ဘၣ်ဆၣ်ဒီး တနံၤန့ၣ် ပထံၣ်ဘၣ်လၢ ပှၤဘါယွၤအဆၢကတီၢ် ပှၤထၢတၢ်မၤဘူၣ်, တုၤပှၤထၢတၢ်မၤဘူၣ်န့ၣ် ဖိစၢၤသ့ၣ်တဖၣ် စိာ်ထီၣ်ဝဲဒၣ်တၢ်မၤဘူၣ်အထၢၣ်ဒီး လဲၤထၢဝဲဒၣ်တဂၤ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 , လဲၤတုၤလၢဘီဘံၣ်အမဲာ်ညါ, လဲၤတုၤလၢဘီဘံၣ်အမဲာ်ညါ, ဘီဘံၣ်ကတဲနုာ်အစ့တအိၣ်နီတဘး, တုၤစ့တအိၣ်နီတဘးတဘၣ်, အဝဲတဲဒၣ်ဒ်, ဟ့, ပာ်လီၤနတၢ်မၤဘူၣ်အထၢၣ်န့ၣ် ပှၤပာ်လီၤလၢ အဝဲတဲဒၣ်ပှၤပာ်လီၤဘၣ် အဝဲလဲၤဆၢထၢၣ်လၢတၢ်မၤဘူၣ်အထၢၣ်ပူၤ တဲဝဲဒၣ်ဒ်, ယကဟ့ၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ် တၢ်မနုၤမးတအိၣ်လၢယၤဘၣ်, စ့တအိၣ်နီတဘးဘၣ်, လၢတၢ်န့ၣ်အဃိသတး ယမၤဘူၣ်လီၤယသးလီၤ. အဝဲတဲဝဲဒ်န့ၣ်, ဟါ, ပှၤတထံၣ်ဘူးတၢ်ဒ်နီတဘျီဒီးပှၤနံၤန့ၣ်, ပှၤတနီၤနီၤပှၤနံၤဘၣ်ဆၣ်နဘါယွၤခါဒီးနံၤဒိၣ်ဒိၣ်ဒူဒူဘိ, ဘၣ်ဆၣ်ပှၤတအံၤမၤသး, မ့ၢ်ဘၣ်တဲလဲၣ် ထၢရှါဒ်န့ၣ်တဘျီဒီး ပှၤဆိကမိၣ် တၢ်လၢအဝဲန့ၣ် မ့ၢ်ပှၤဆိကမိၣ်ဆံးအီၤဘၣ်နီၤ, မ့ၢ်ဘၣ်တဲဒ်န့ၣ် တဘျီဒီး သရၣ်ဖိသရၣ်ဘၣ်ဆၣ် အသးတမုာ်ဘၣ်, နဘါယွၤခါ နကလဲၤဟ့ၣ်မၤဘူၣ်လီၤနသးလၢတၢ်မၤဘူၣ်အထၢၣ်ပူၤ, နကလဲၤဂဲၤဆၢထၢၣ်လၢတၢ်မၤဘူၣ်အထၢၣ်ဖီခိၣ်န့ၣ် ကဲထီၣ်ဒၣ်တၢ်လီၤနံၤလီၤဖး, ဘၣ်ဆၣ်ဒီး တုၤမုၢ်ဆ့ၣ်ထီၣ်တသီန့ၣ် အဝဲဟဲဆူတၢ်အိၣ်ဖှိၣ်သရၣ်အိၣ် တဲ, သရၣ်ဧၢ, ခဲအံၤန့ၣ် ယဟ့ၣ်လီၤယသးလၢ ယမၤဘူၣ်လီၤယသးလၢကစၢ်ခရံာ်လံ. မဟါကန့ၣ် ပှၤဟဲထၢတၢ်မၤဘူၣ်, ယကဟ့ၣ်စ့တအိၣ်နီတဘးအဃိသတး အိၣ်ဒၣ်ထဲယနီၢ်ကစၢ်အဃိသတး ယဟဲဆၢထၢၣ်, ယဟဲဟ့ၣ်လီၤယသးလံ, ဝံသးစူၤတူၢ်လိာ်ယၤ. အတၢ်တဲ တူၢ်လိာ်နၤဒ်မ့ၢ်အံၤ နကမၤဒ်လဲၣ်. ဒီး ဆိးကါယၤလၢကစၢ်ခရံာ်အဘီအမုၢ်မး. သရၣ်မၤတဘၣ်ဘၣ်. အဃိသတးသရၣ်တဲ, အ့ တၢ်လီၢ်အိၣ်ဒၣ်တခါလီၤ. နမ့ၢ်အိၣ်ဒီးတၢ်သးအိၣ်ထဲန့ၣ် ခဲအံၤလၢကီၢ်အဖရံကၤန့ၣ် တၢ်လီၢ်အိၣ်ဒီးပှၤကလဲၤစိာ်တၢ်သးခုကစီၣ်အဂီၢ်န့ၣ် ပှၤတလဲၤဘၣ်. နတဲလၢနဟ့ၣ်လီၤနသး နသးလဲၤစ့ၢ်, ပှၤ challenge အီၤဘၣ်, ပှၤအိၣ်ဒီးတၢ်တၢ်သရၣ်တၢ်တၢ်, အဝဲအၢၣ်လီၤဝဲနီၢ်ကီၢ်, လဲၤဝဲနီၢ်ကီၢ်လီၤ. လၢတၢ်န့ၣ်အဃိသတး ကဲထီၣ်တၢ်ကမၢကမၣ်, တၢ်အိၣ်ဖှိၣ်လၢမၤတဘၣ်ဘၣ်ဆီၣ်ထွဲလီၤ. အဝဲလဲၤဆူ ကီၢ်အဖရံကၤဒီး အဝဲကူစါပှၤ ဒီးတကးဒံးဘၣ် အဝဲမၤတၢ်သးခုကစီၣ် လီၢ်ခံန့ၣ် လၢအဃိန့ၣ် ပဘၣ်တဲဒ်လဲၣ် ကီၢ်အဖရံကၤ မ့ၢ်တၢ်ခံးတၢ်နၤအထံကီၢ်ဘၣ်ဆၣ် ကဲထီၣ်ဝဲဒၣ်တၢ်ကပီၤ, ကဲထီၣ်ပှၤခရံာ်ဖိအါအါဂီၢ်ဂီၢ်ဒီး အဝဲသ့ၣ်လီၤဆီဒၣ်တၢ် အတၢ်လၢ်အိၣ်လၢတၢ်သူၣ်ဝံၣ်သးဆၢစံးထီၣ်ပတြၢၤတၢ်, လၢတၢ်န့ၣ်အဃိသတးဒီး တၢ်လဲၤထီၣ်လဲၤထီလဲၤထီၣ်လဲၤထီအိၣ် တဝီလၢခံန့ၣ် ပှၤအဲၣ်ဘၣ်အီၤလၢ ပှၤသူဖံးဖိသ့ၣ်တဖၣ်အဲၣ်ဘၣ်အီၤအါမးလီၤ. တုၤလၢအဝဲသံန့ၣ် ပှၤဟဲက့ၤဆှၢအီၤဆူဝ့ၢ်လိၤဒိၣ်အစိၤန့ၣ် ဘၣ်ဆၣ်ဒီး ပှၤသူဖံးဖိသ့ၣ်တဖၣ်န့ၣ် ဟံးန့ၢ်တ့ၢ်အဝဲအသူၣ်အသးသ့ၣ်တဖၣ် ဘျၢလီၤဝဲလၢအဝဲသ့ၣ်အထံကီၢ်လီၤ. တုၤလၢအဝဲဟဲက့ၤတုၤဘၣ်နီၢ်ပၤမုၣ်အနီၢ်ကစၢ်ဘၣ်ဆၣ် ဟဲသဂၢၢ်အီၤ ဟဲသဂၢၢ်အဝဲအစိၤ ဒီးဘူၣ်ထီၣ်ဘါထီၣ်တၢ်လၢ Westminster Abbey လီၤ. လၢပှၤတူၢ်ဒိၣ်ကီၢ်ဒိၣ်သ့ၣ်တဖၣ် royal family သ့ၣ်တဖၣ် celebrity သ့ၣ်တဖၣ် အဝဲသ့ၣ်ပှၤပာ်လီၤတၢ်လီၢ် ပမ့ၢ်ဘၣ်တဲန့ၣ် မ့ၢ်ဝဲဒၣ် တၢ်လီၢ် တၢ်သွၣ်ခိၣ်လၢအမံၤဟူသၣ်ဖျါန့ၣ် ပှၤလဲၤပာ်အီၤဖဲန့ၣ် ဒီးပှၤကွဲးလီၤအမံၤ Doctor Livingstone ပှၤတအဲၣ်ဘၣ်ဆၣ်အမံၤအိၣ်ခံဖျၢၣ် လၢအသးစၢ်ခါဒီးအမံၤမ့ၢ်ဝဲဒၣ် ဝံဘီဘံၣ်တဂၤ ဘၣ်ဆၣ်တုၤအဝဲလဲၤမၤတၢ်သးခုကစီၣ်န့ၣ် အဝဲကွဲးလီၤက့ၤအမံၤလၢ Doctor Livingstone ဒီးပှၤတဂၤအံၤ ကဲထီၣ်ဝဲဒၣ်တၢ်ကပီၤဖးဒိၣ် လၢတၢ်န့ၣ်အဃိသတး မ့ၢ်ဒၣ်ပှၤပတီၢ်မုၢ်ဖိလီၤ. မ့ၢ်ဒၣ်ပှၤတဂၤလၢအနါစံၣ်နါစိၤဒီး ထၢရှါ ပှၤကွၢ်တလီၤ ဘၣ်ဆၣ်ဒီးတုၤကစၢ်ယွၤဆိးကါအီၤန့ၣ် ပထံၣ်ဘၣ်ကဲထီၣ်တၢ်ကပီၤဖးဒိၣ်လီၤ. စီၤမးသဲအတၢ်အိၣ်မူ ဒီးအဝဲအတၢ်ဟ့ၣ်လီၤအသး ဒ်တၢ်အိၣ်အသိး တနံၤညါအံၤန့ၣ် ပဘၣ်မၤလိဝဲဒၣ် တၢ်လၢ စီၤမၤသဲ တၢ်လၢကစၢ်ယွၤတဂၤန့ၣ် ဒ်ပတၢ်အိၣ်အသိးနီၤ, ပှၤမ့ၢ်ကွၢ်တလီၤပှၤ, ပှၤမ့ၢ်ဆိကမိၣ်ဆံးပှၤ, ပမ့ၢ်အိၣ်ဒီးတၢ်ဒဲးတူၢ်ဒဲးဘး, ပမ့ၢ်အိၣ်ဒီးတၢ်ဂံၢ်စၢ်ဘါစၢ် အတြီတအိၣ်ဘၣ်. မ့ၢ်ဒၣ်ပမ့ၢ်ဟ့ၣ်လီၤပသးလၢကစၢ်ခရံာ်အဂီၢ်န့ၣ် ကစၢ်ခရံာ်ကဆိးကါပှၤလၢအဘီအမုၢ်အဂီၢ်စ့ၢ်ကီးလီၤ. မ့ၢ်အတၢ်မၤလိအခီၣ်ထံးတမံၤ, ဒီးပလဲၤကဒီးဆူမဲာ်ညါတတီၤ, ဆူမဲာ်ညါတတီၤန့ၣ်မ့ၢ်ဝဲဒၣ်စီၤမၢ်ကူးနီၤ. တၢ်လၢစီၤမၢ်ကူးတဂၤအံၤန့ၣ် အဝဲဘၣ်ဆၣ်အိၣ်ဒီးအမံၤခံဖျၢၣ်စ့ၢ်ကီးလီၤ. ပသ့ၣ်ညါလီၤလၢပှၤယူဒၤဖိသ့ၣ်တဖၣ် အမံၤအိၣ်ဝဲခံဖျၢၣ်ခံဖျၢၣ်ဒီး ဒ်သိးပဝဲပထံပကီၢ်ဘၣ်ဆၣ် ပမ့ၢ်ဘၣ်တဲန့ၣ် တနီၤနီၤဒၣ်လၢနသးစၢ်ခါနမံၤတကလုာ် ဒီးနဒိၣ်ထီၣ်နမံၤတကလုာ် လၢဟံၣ်အီၤပှၤကိးတကလုာ်ဒ်န့ၣ်, ဘၣ်ဆၣ်ဒီးမ့မ့ၢ် စီၤမၢ်ကူးတဂၤအံၤဒီး အဝဲမ့ၢ်ပှၤယူဒၤဖိအသး မ့ၢ်စ့ၢ်ကီးပှၤသးစၢ်တဒၣ်. ပမ့ၢ်ဖးလၢလံာ်စီဆှံဖိလံာ်မၤတၢ်အဆၢဒိၣ် 12 အဆၢဖိ 25 န့ၣ် ပထံၣ်ဘၣ်ဒၣ် ဒီးစီၤဘၤနဘး ဒီးစီၤစီလူး မၤအတၢ်မၤဝံၤ ဒီးဟံးန့ၢ်စီၤယိၤဟၣ်, ဒီးကိးဝဲအမံၤသီလၢစီၤမၢ်ကူးဒီး ဟဲက့ၤထီၣ်ဝဲလၢယရူၤၡလ့ၣ်လီၤ. စီၤမၢ်ကူးတဂၤအံၤန့ၣ် လၢခံန့ၣ် အမံၤကဲထီၣ်လၢစီၤယိၤဟၣ် အဃိသတးပှၤကိးလၢ John Mark, ယိၤဟၣ်မၢ်ကူး ပှၤကိးဒ်န့ၣ်, ဒီးပထံၣ်ဘၣ်လၢအဝဲအဖါတံၢ်န့ၣ်မ့ၢ်ဝဲစီၤဘၤနဘး, တၢ်လၢစီၤဘၤနဘးတဂၤအံၤ မ့ၢ်ဝဲဒၣ်ပှၤမၤတၢ်သးခုကစီၣ်, အဝဲဒီးစီၤစီလူး လၢခံန့ၣ်ပှၤကိးက့ၤလၢ စီၤပီလူး အဝဲသ့ၣ်ခံဂၤန့ၣ် မၤတၢ်သးခုကစီၣ်ဒ်သိးသိး မ့ၢ်ဒီတံၤဒီသကိး လၢတၢ်န့ၣ်အဃိသတးဒီး တုၤအဝဲဟဲဆူဝ့ၢ်ယရူၤၡလ့ၣ်န့ၣ် ဟဲအိၣ်ဝဲဒၣ်လၢစီၤမၢ်ကူးအဟံၣ်, တၢ်လၢစီၤမၢ်ကူးတဂၤအံၤ အဝဲန့ၣ် ပထံၣ်ဘၣ်ဝဲဒၣ် မ့ၢ်ပှၤတဂၤလၢအကွဲးဝဲဒၣ် လံာ်စီဆှံလၢအဆိကတၢၢ် ဘၣ်ဃးဒီး New Testament လံာ်စီဆှံအတီတကတြူၢ်န့ၣ် မ့ၢ်ပှၤတဂၤလၢအကွဲးဝဲအဆိကတၢၢ်, ဒီးဘၣ်ဃးဒီး Gospel ဘၣ်ဃးဒီးတၢ်သးခုကစီၣ် ကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ် အဝဲမ့ၢ်ပှၤတဂၤလၢအကွဲးထုးထီၣ်ဝဲအဆိကတၢၢ်ဒီး ဖဲပထံၣ်ဘၣ်လၢ AD အနံၣ် 60 မ့ၢ်နီၤ, ခရံာ်နံၣ်အနံၣ် 60 န့ၣ် အဝဲစးထီၣ်ကွဲးဝဲဒၣ်လၢ ကဲထီၣ်ဝဲဒၣ် တၢ်ဒိးသန့ၤလၢပှၤဂၤအဂီၢ်, ကဲထီၣ်စ့ၢ်ကီးတၢ်ဆိကမိၣ်, တၢ်ဝဲ စီၤမၢ်ကူးမၤဒ်အံၤ ပဝဲန့ၣ်ပကဘၣ်မၤလၢ ပှၤကွဲးက့ၤဒီး ပထံၣ်ဘၣ်လၢ ကဲထီၣ်ဝဲဒၣ်လံာ်လွံၢ်ဘ့ၣ်န့ၣ်လီၤ. အဝဲအိၣ်ဖျဲၣ်လၢ ခရံာ်နံၣ် 12 လၢတၢ်န့ၣ်အဃိသတးဒီး မ့ၢ်ပှၤတဂၤလၢအသးစၢ်ခါ ဖဲကစၢ်ခရံာ် တူၢ်သံအသးန့ၣ် အဝဲကအိၣ်ဒံးဒၣ် 20 ဘျဲၣ်ဘျဲၣ်ဖိမ့ၢ်နီၤ, ဒ်န့ၣ်အသိးလီၤ. ဒီးအဝဲ စူးကွံာ်အသးဖဲ 68, ခရံာ်နံၣ် 68, အဝဲကဲထီၣ်စ့ၢ်ကီးပှၤမၤတူၢ်ရၣ်စ့ၢ်ကီးလီၤ. လၢဟီၣ်ခိၣ်ချၢန့ၣ် အဝဲအိၣ်မူဒၣ်ထဲ 56 နံၣ်လီၤ. အိၣ်ဒၣ်ထဲ 56 နံၣ် တမ့ၢ်လၢသးသမူဖးထီဘၣ်. ဘၣ်ဆၣ်ဒီး မ့ၢ်ပှၤတဂၤလၢ အကါဒိၣ်လၢအကွဲးတ့ၢ်ဝဲဒၣ် လံာ်မၢ်ကူး လၢတၢ်န့ၣ်အဃိသတးဒီး ပမ့ၢ်ဘၣ်တဲန့ၣ် ပကဘၣ်စံးဘျုးအီၤစ့ၢ်ကီးလီၤ. အဝဲအမိၢ်အမံၤမ့ၢ်ဝဲဒၣ်နီၢ်မၤရံ, လံာ်စီဆှံပူၤပထံၣ်ဘၣ်ဝဲ နီၢ်မၤရံအိၣ်ဝဲဒၣ်ဃုဂၤ နွံဂၤဘၣ်နီၤ. လၢအကျါန့ၣ် နီၢ်မၤရံလၢအအိၣ်လၢဝ့ၢ်ယရူၤၡလ့ၣ်, အဝဲအိၣ်ဒီးအဟံၣ်, အခဲအံၤပှၤလဲၤဟးဆူ ဝ့ၢ်ယရူၤၡလ့ၣ်န့ၣ် ပှၤမ့ၢ်လဲၤကွၢ် အဝဲသ့ၣ်အဟံၣ်အိၣ်ဒံး, လၢကစၢ်ခရံာ်အိၣ်ဝဲဒၣ်တၢ်အီၣ်လၢလီၢ်ခံကတၢၢ် တၢ်လီၢ်မ့ၢ်နီၤ, ဟံၣ်ဝဲန့ၣ်, ဒီးပထံၣ်ဘၣ်စ့ၢ်ကီး အဝဲလၢအဖိသၣ်ထံၣ်ဘူးဝဲ ကစၢ်ခရံာ်, ကစၢ်ခရံာ်ဟဲ, တကးဒံးဘၣ် ထံၣ်စ့ၢ်ကီး ပှၤတၢ်မၢဖိသ့ၣ်တဖၣ် ဟဲအိၣ်ဖှိၣ်ရိဖှိၣ်လၢအဝဲဟံၣ်, အဝဲသ့ၣ်အဟံၣ်န့ၣ် မ့ၢ်ဝဲဒၣ် center တခါမ့ၢ်နီၤ. ပမ့ၢ်ဘၣ်တဲတုၤကစၢ်ခရံာ်က့ၤထီၣ်ဆူမူခိၣ်ဘီမုၢ်န့ၣ် အဝဲသ့ၣ် တၢ်မၢဖိသ့ၣ်တဖၣ် ခရံာ်ဖိသ့ၣ်တဖၣ် ပာ်ဖှိၣ်အသးတၢ်လီၢ်န့ၣ်မ့ၢ်ဒၣ် ဝဲစီၤမၢ်ကူးအမိၢ်နီၢ်မၤရံအဟံၣ်လီၤ. ကဲထီၣ်ဝဲဒၣ် headquarter စ့ၢ်ကီး လၢ တၢ်မၢဖိသ့ၣ်တဖၣ် အဂီၢ်စ့ၢ်ကီးလီၤ. ဒီးပထံၣ်ဘၣ်လၢ တၢ်တခါအံၤန့ၣ် အဝဲထံၣ်ဘၣ်ဝဲ နၢ်ဟူဘၣ်ဝဲ တကးဒံးဘၣ် အဝဲမ့ၢ်စ့ၢ်ကီး ပှၤမၤတၢ်သးခုကစီၣ် စီၤဘၤနဘး အဖိဒိၣ်ခွါစ့ၢ်ကီးလီၤ. လၢတၢ်န့ၣ်အဃိသတးဒီး တုၤလၢ စီၤဘၤနဘးဒီးစီၤပီလူးခံဂၤန့ၣ် ကလဲၤတၢ်သးခုကစီၣ် အခီၣ်ထံးတဘျီမ့ၢ်နီၤ, အဝဲသ့ၣ်လဲၤတၢ်အခါန့ၣ် လဲၤကိးဝဲဒၣ် စီၤမၢ်ကူး ဒ်သိးအကကဲထီၣ်ဝဲဒၣ် အဝဲသ့ၣ် apprentice ကကဲထီၣ်ဝဲအ secretary အဂီၢ် အဝဲသ့ၣ်လဲၤကိးဝဲ ဒီးလဲၤသကိးတၢ်, လဲၤကိးသကိး မ့ၢ်ဝဲဒၣ်ဖဲခရံာ်နံၣ် 46 န့ၣ်တဒၣ်. ဘၣ်ဆၣ်ဒီး ဖဲန့ၣ်အခါန့ၣ် အဝဲအသးစၢ်ဒံး လဲၤတၢ်တတီၤဘၣ်တတီၤ တတီၤဘၣ်တတီၤ ထံၣ်ထဲတၢ်ကီတၢ်ခဲ, တၢ်လၢတၢ်သးခုကစီၣ် တၢ်လဲၤတခါအံၤဒ်တမ့ၢ်တၢ်လၢအညီဘၣ်မး, ဖဲန့ၣ်အခါန့ၣ် ပှၤစူၢ်က့ၤနာ်က့ၤတၢ်လၢတအိၣ်အါအါဒံးဘၣ်, နဘၣ်လဲၤဒီးဟ့ၣ်ခီဟ့ၣ်နီၤတၢ်လဲၤဒီး နဘၣ်တဲဝဲဒၣ်တၢ်သးခုကစီၣ်အဂ့ၢ် ကစၢ်ခရံာ်အဂ့ၢ် ကဲထီၣ်တၢ်အသီ လၢတၢ်န့ၣ်အဃိသတးဒီး ပှၤတတူၢ်လိာ်ညီညီဘၣ်. တၢ်အီၣ်တၢ်အီမ့ၢ်ဂ့ၤ တၢ်လဲၤတၢ်ဂ့ၤ နဘၣ်လဲၤတၢ်လၢကဘီ, ဒီးကဘီန့ၣ် မ့ၢ်ထံၣ်လီၤတၢ်လၢ ပကဘၣ်တဲလဲၣ် storm သ့ၣ်တဖၣ်လၢ တၢ်ကီလီၤ, တၢ်အီၣ်တၢ်အီဒီးကီ, တဘျီဘျီလၢဘၣ်မံလၢ ကီၢ်ပူၤ, တဘျီဘျီဘၣ်လဲၤတၢ်လၢအခီၣ်, အဝဲ လၢအဂီၢ်န့ၣ် တကဲလီၤတၢ်ဘၣ်လိာ်ဘၣ်စးဘၣ်, မ့ၢ်ဒ်ပှၤသးစၢ်, လၢတၢ်န့ၣ်အဃိသတးဒီး တုၤ တၢ်လီၢ်ပှၤကိးလၢပၣ်ဖုလံးန့ၣ် အဝဲ ဆိကတီၢ်ဝဲလီၤ, တလဲၤပိာ်လၢပှၤခံလၢၤဘၣ်, ဟဲက့ၤဆူဟံၣ်, လၢတၢ်န့ၣ်အဃိသတးဒီး ကဲထီၣ်တၢ်သဘံၣ်သဘုၣ်လၢ ပှၤခိၣ်ခံဂၤမး, လၢဘၣ်နဘၣ်ဒီးစီၤပီလူးခံဂၤအဘၢၣ်စၢၤန့ၣ်လီၤ. လၢခံ ခံဘျီတဘျီပှၤကလဲၤတၢ်, မ့မ့ၢ်အဖါတံၢ်ဒုးအဲၣ်ဒိးကိးက့ၤ အဖိဒိၣ်ခွါ, ဘၣ်ဆၣ်စီၤပီလူးတအဲၣ်ဒိးဘၣ်. အဝဲသ့ၣ်ကဲထီၣ်တၢ်ဂ့ၢ်လိာ်ဒီး ကဲထီၣ်တၢ်လီၤဖးစ့ၢ်ကီးလီၤ. စးထီၣ်ဖဲအဝဲန့ၣ်ဒီး စီၤပီလူးန့ၣ်မၤဒၣ်အတၢ်, စီၤဘၣ်နဘၣ်ဒီးမၤဒၣ်အတၢ်လီၤ. တမၤဖှိၣ်ဒီးတၢ်လၢၤဘၣ်. ကဲထီၣ်တၢ်လီၤမုၢ်လီၤဖးလၢ leaders ခံဂၤအဘၢၣ်စၢၤဘၣ်. လၢတၢ်န့ၣ်အဃိသတး ပှၤတဲလၢတၢ်တခါအံၤမ့ၢ်ဒၣ်စီၤမၢ်ကူးအတၢ်ကမၣ်လီၤ. စီၤမၢ်ကူးတဂၤအံၤတအိၣ်ဒီးတၢ်သးစဲ, တအိၣ်ဒီး တၢ်အဲၣ်, တၢ်သးခုကစီၣ်, တၢ်မၤလၢလၢပှဲၤပှဲၤဘၣ်. လၢတၢ်န့ၣ်အဃိသတး ပှၤပာ်တၢ်ကမၣ်ဒီးအဝဲန့ၣ်ဟါမၢ်လီၤ. အဝဲဟါမၢ် ဟါမၢ်လီၤ. ပတထံၣ်ဘၣ်လၢအဝဲအဂ့ၢ်အကျိၤလၢတၢ်စံၣ်စိၤတဲစိၤဘၣ်. ဘၣ်ဆၣ်ဒီး ယံာ်ထီၣ်ယံာ်ထီၣ်န့ၣ် ပှၤထံၣ်က့ၤအီၤ, ပှၤထံၣ်က့ၤအီၤ, အဝဲမၤဒၣ်အတၢ်, အဝဲမ့ၢ်အိၣ်ဒီးအမံၤလၢအဟးဂီၤလၢ ဘၣ်ဆၣ်ဒီး မ့ၢ်ပှၤတဂၤလၢအဂုၤက့ၤအလီၢ်ခံ backslide, ဘၣ်ဆၣ်ဒီး လၢခံန့ၣ် အဝဲပီၢ်ယၢ်လီၤက့ၤတၢ်ဒီး တတဲမတၤမးဘၣ်, မၤဒၣ်တၢ်သးခုကစီၣ်ဒီးအကစၢ်ဒီး လၢခံန့ၣ်ပထံၣ်ဘၣ် လၢ Egypt, Alexandria န့ၣ် အဝဲကဲထီၣ်ဝဲဒၣ်တၢ်အိၣ်ဖှိၣ်သရၣ်ဖဲန့ၣ်, အဝဲလဲၤမၤဝဲ တၢ်အိၣ်ဖှိၣ်တၢ်ဖံးတၢ်မၤဖဲန့ၣ်ဒီး အဝဲသူၣ်ထီၣ်ဝဲဒၣ် Alexandria တၢ်အိၣ်ဖှိၣ်, ပှၤမ့ၢ်လဲၤဆူကီၢ်အဲၤကူပတူး ပတုၤလၢခဲအံၤန့ၣ် အဝဲအတၢ်ကၠိဘါယွၤန့ၣ်အိၣ်ဒံး ဒီးအဝဲကဲထီၣ်ဝဲဒၣ် တၢ်အိၣ်ဖှိၣ်သရၣ်ဖဲန့ၣ် တကးဒံးဘၣ် အဝဲကွဲးထုးလီၤစ့ၢ်ကီးဝဲလံာ်မၢ်ကူး, လၢတၢ်န့ၣ်အဃိသတးဒီး ပှၤတဂၤအံၤမ့ၢ်အိၣ်ဒီး မၤတဲလဲၣ်, မ့ၢ်အိၣ်ဒီးတၢ်သးလီၤဘှါ, တအဲၣ်ဒိးမၤလၢၤဘၣ်, ဂုၤလီၤက့ၤအခံ, ဘၣ်ဆၣ်ဒီး လၢခံန့ၣ် အဝဲက့ၤမၤန့ၢ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်အီၤ, ဒီးအဝဲလၢအကျဲဒၣ်ဝဲန့ၣ် အဝဲမၤစ့ၢ်ကီးယွၤတၢ်မၤမးနီၤ. လၢတၢ်န့ၣ်အဃိသတးဒီး ပမ့ၢ်မၤလိတၢ်လၢစီၤမၢ်ကူးတဂၤအံၤန့ၣ် ယအဲၣ်ဒိးတဲဒၣ်ဝဲဒၣ် တၢ်ခွဲးတၢ်ယာ်ခံဘျီတဘျီ, ခိၣ်လာ်တဲဒၣ်လၢ second chance မးနီၤ, တဘျီဒုးဟးဂီၤလံ, တဘျီဒုးလီၤပှီၢ်လံ, တဘျီဒုးကဲထီၣ် backslide အိၣ်ဒီးတၢ်မံၤ အတၢ်လၢအဟးဂီၤ, ဘၣ်ဆၣ်ဒီး တုၤအဝဲမၤန့ၢ်ဝဲဒၣ် တၢ်ခွဲးတၢ်ယာ်လၢကစၢ်ယွၤဟ့ၣ်အီၤလီၢ်ခံတဘျီန့ၣ် အဝဲကဲထီၣ်စ့ၢ်ကီး ပှၤမၤတၢ်သးခုကစီၣ်တဂၤလၢကီၢ်အဲၤကူပတူး, တမ့ၢ်လၢအဝဲအလီၢ်လၢၤဘၣ်, တမ့ၢ်လၢကီၢ်ယူဒၤလၢၤဘၣ်, မ့ၢ်လၢတၢ်လီၢ်အယံၤဒီး အဝဲဖျါထီၣ်ဝဲဖဲန့ၣ်, လၢခံန့ၣ်ဒီး ပသ့ၣ်ညါဘၣ်ဝဲလၢ တၢ်ဖဲန့ၣ်အခါန့ၣ် တၢ်နးတၢ်ဖှီၣ် လၢပှၤခရံာ်ဖိအဂီၢ်န့ၣ် အိၣ်အါမးအဃိသတးဒီး အဝဲစ့ၢ်ကီး ဘၣ်တူၢ်သံအသးကဲထီၣ်စ့ၢ်ကီး မၤထူရၤစ့ၢ်ကီးလီၤ. ပထံၣ်ဘၣ်လၢပှၤတဂၤအံၤန့ၣ် မၤန့ၢ်ဝဲဒၣ်တၢ်ခွဲးတၢ်ယာ်ခံဘျီတဘျီ, second chance လၢကစၢ်ယွၤဟ့ၣ်အီၤဒီး အဝဲဆိးကါဝဲ လၢခံတဘျီတကမၣ်လၢၤဘၣ်, ကဲထီၣ်ဝဲဒၣ်တၢ်မၤလၢလၢပှဲၤပှဲၤ တဘျီဘျီပှဲၤဒၣ် ပအိၣ်ဒီးတၢ်သးလီၤဘှါလီၤ, မၤတကဲလၢၤဘၣ်, ဘါယွၤတကဲလၢၤဘၣ်, ပသးတမုာ်လၢၤဘၣ်, ကစၢ်ယွၤတဂၤအံၤ မ့ၢ်တကနၣ်ဝဲအဃိ ပဆိကမိၣ်တၢ်လၢ ပ doubt လၢတၢ်သးဒ့ဒီအါမးလၢ တမၤလၢၤဘၣ်. ဘၣ်ဆၣ်ဒီး တုၤပမၤန့ၢ်က့ၤ second chance အံၤ ပကဘၣ်ကျဲးစၢးကဒီးအသီတဘျီ ကဲထီၣ်တၢ်မၤလၢလၢပဂီၢ်, ဒီးတၢ်ဒိဟိၣ်တခါကွၢ် သုကနၢ်ဟူပူၤလီၤ, ပှၤကိးဝဲဒၣ် Thomas Edison, တၢ်လၢ Thomas Edison န့ၣ် ပှၤတဂၤအံၤန့ၣ် မ့ၢ်ပှၤလၢအတ့ထီၣ်ဝဲဒၣ် မ့ၣ်အူသၣ်, electric bulb, မ့ၣ်အူသၣ်, အဝဲဘၣ်မၤတၢ်ဝဲန့ၣ်န့ၣ် ကိးကိးခဲခဲလီၤ. နဘၣ်ဆိကမိၣ်ဒၣ် နဘၣ်မၤကွၢ် test ဒီးတမ့ၢ်ထဲအဝဲတဂၤဘၣ် မၤဒီးအခ့အပှၤအပျဲၢ်အဘီၣ်သ့ၣ်တဖၣ် မၤကွၢ်, မၤကွၢ်တသီဘၣ်တသီတသီ တၢ်လၢ နသရၣ်သမါမးတအိၣ် နဘၣ်ဆိကမိၣ်တၢ် ဒီးနဘၣ်မၤတၢ်မၤတၢ်လၢခံန့ၣ်လဲၣ်, အဝဲမၤဝဲဒီးကဲထီၣ် တုၤကဲထီၣ်ဝဲဒၣ် ပကတဲလဲၣ် မ့ၣ်အူသၣ်တဖျၢၣ်အံၤဘီဒီး အိ အဝဲသူၣ်ခုသးခု တဲကဲ အခဲနသးလဲၤထီလီၤကွၢ်, နမ့ၢ်လဲၤထီလီၤကွၢ်ဒီးမ့ၢ်ကပှၢ်တကပှၢ် ပကကွၢ်, ဟ့ၣ်လီၤဝဲဒၣ် မ့ၣ်အူသၣ်လၢအဝဲသ့ၣ်ဘၣ်မၤဝဲကီကီခဲခဲလၢအနံၣ်တဖၣ်အနံၣ်န့ၣ် ဟ့ၣ်လီၤဆူသးစၢ်တဂၤအအိၣ်, သးစၢ်သးဟံးထီၣ် မ့ၣ်အူသၣ်ဒီးကလဲၤထီလီၤဝဲလၢ လၢပကတဲလဲၣ် လၢ ceiling ဖီခိၣ်, ဖဲန့ၣ်အန့ၣ် ပျၢ်အိၣ်ဒီး အဝဲကလဲၤထီလီၤ, ထီၣ်လၢဃီလိၤ, ထီၣ်ဝဲလၢအဝဲအသးဒ့ဒီဘၣ်နီၤ, ဖီၣ်ဝဲဒၣ်တၢ်တဖျၢၣ်ဒီး သးဒ့ဒီလဲၤထီၣ်လဲၤထီၣ် အခီၣ်တလံၤဘၣ်သး, ခီၣ်တလံၤဘီဒီး အဝဲဖီၣ်က့ၤတၢ်လၢတၢ်ကပၤ ဘၣ်လၢကလီၤတဲာ်တဘီဒီး အမ့ၣ်အူသၣ်န့ၣ်လီၤတဲာ်, တုၤလီၤတဲာ်ဝဲမ့ၣ်အူသၣ်န့ၣ် crash လီၤ, မ့ၢ်တဲန့ၣ်သ့ၣ်ဖးလီၤ, သ့ၣ်ဖးတဘီဒီး ဟါ တၢ်ကီလံဘီ, အဝဲသ့ၣ်ကိးဂၤဒဲးန့ၣ် အသးတမုာ်လၢၤဘၣ်. တၢ်တဖျၢၣ်အံၤ ပဘၣ်မၤဃဲဃဲ ပဘၣ်မၤပဲာ်ပဲာ်ပါပါ, ဘၣ်ဆၣ်ဒီးတုၤအဆၢကတီၢ်ဘၣ် ပတထံၣ်ဘၣ်အဆၢဒံးဘၣ် ပှၤတဂၤမၤသ့ၣ်ဖးတဘီ, အသးတမုာ်လၢၤနီတဂၤ, ဘၣ်က့ၤမၤဒီးအသီတဘျီ, က့ၤမၤဒီးဘၣ်မၤယံာ်ယံာ်ထဲထဲလီၤ, အဝဲသ့ၣ်ပဲာ်ပါလီၤ မၤက့ၤ မၤက့ၤ မၤက့ၤ, တုၤအမၤဝဲန့ၣ်တဘျီဒီး ကလဲၤထီလီၤက့ၤကီး second time မ့ၢ်နီၤ, လၢခံတဘျီကလဲၤထီ, ဖဲန့ၣ်အခါန့ၣ် Edison န့ၣ် တမၢပှၤဂၤထီလီၤဘၣ်. ကိးဝဲပှၤလၢမ့ၢ်ကမၤလီၤတဲာ်သ့ၣ်ဖးတၢ် ဖိသၣ်န့ၣ်တဲဒၣ် ဟဲ နဘၣ်ထီလီၤလီၤ. အဝဲတယအဲၣ်ဒိးထီလီၤလၢၤဘၣ်. ဘၣ်မနုၤလဲၣ် မ့ၢ်ယၤတဘျီမၤလီၤတဲာ်လံအီၤ လၢတၢ်န့ၣ်အဃိလီၤတအဲၣ်ဒိးထီလီၤ. ဘၣ်ဆၣ်ဒီးအတၢ်ဟ့ၣ်အီၤမူဒါအဃိသတး အဝဲ တၢ်တဘျီညါဖီၣ်ဃာ်ဝဲကျၢၤကျၢၤလီၤ. မံလီၤတဲာ် နီၢ်ကစၢ်မံလီၤတဲာ်ခိၣ်သ့ၣ်ဖးပဂ့ၤအတၢ်တအိၣ် ဒီးစုကၢ်အတၢ်တအိၣ် ဒ်သိးမ့ၣ်အူသၣ်တဖျၢၣ် တလီၤတဲာ်အအိၣ်န့ၣ် အဝဲဖီၣ်ဃာ်ဝဲဃံးဃံးလဲၤထီၣ်တဆီတဆီ အကတၢၢ်အဝဲထီလီၤဝဲဒၣ် မ့ၣ်အူသၣ်န့ၣ် ဘၣ်တဲလဲၣ် မ့ၣ်အူကပီၤ အဝဲသ့ၣ်ကဲထီၣ်ဝဲဒၣ် successful တဘျီဒီး အဝဲသူၣ်ခုသးခု တဘျီဒီး ကဲထီၣ်ဝဲဒၣ် တၢ်မၤလိတခါ ပှၤတဂၤအံၤမၤကမၣ်တၢ်တဘျီလံအီၤ မၤလီၤတဲာ်သ့ၣ်ဖးတၢ်လၢ ဘၣ်ကီဘၣ်ခဲလၢပှၤကိးဂၤဒဲးအဂီၢ် ဘၣ်ဆၣ်ဒီး တုၤခံဘျီတဘျီဘၣ်ဆၣ်ဒီး အဝဲန့ၢ်က့ၤတၢ်ခွဲးတၢ်ယာ် အတဘျီလၢ အနီၢ်ကစၢ်မံသံသံမူမူ ကထီလီၤဝဲထဲအန့ၣ်လီၤ. ကဲထီၣ်ဝဲဒၣ်တၢ်နာ်လၢ Edison လၢ Edison အတၢ်ကွဲးတၢ်တခါအံၤလၢအဝဲအတၢ်လဲၤခီဖျိန့ၣ် ကဲထီၣ်စ့ၢ်ကီးတၢ်မၤလိလၢပှၤ တဘျီဒီးပကမၣ်လံ တဘျီဒီးပ withdraw တဘျီဒီး ပမၤတနၢၤဘၣ်ဆၣ် တုၤကစၢ်ယွၤဟ့ၣ်ပှၤ second chance ပကဘၣ်မၤထဲအန့ၣ်လီၤ. သံသံမူမူပကဘၣ်မၤလီၤ. စီၤမၤကူးမ့ၢ်ပှၤဒ်န့ၣ်တဂၤ တဘျီန့ၣ် အဝဲအိၣ်ဒီးတၢ်မဲာ်ဆှးလီၤ. ပှၤဒုးဒွဲၣ်အီၤလီၤ ပှၤစံးအၢအီၤလီၤ. ဘၣ်ဆၣ်တုၤအဝဲမၤန့ၢ်ဝဲတၢ် chance လီၢ်ခံတဘျီန့ၣ် အဝဲတမၤကမၣ်လၢၤဘၣ်. ကဲထီၣ်တၢ်အိၣ်ဖှိၣ်သရၣ် ကဲထီၣ်ပှၤတဂၤလၢအသူၣ်ထီၣ်ဝဲဒၣ် Alexandria လၢကီၢ်အဲၤကူပတူး တၢ်အိၣ်ဖှိၣ်တကးဒံးဘၣ် ကဲထီၣ်စ့ၢ်ကီးပှၤတဂၤလၢ အကွဲးလံာ်စီဆှံလၢအဆိကတၢၢ်လၢအသီတကတြူၢ် ပှၤအဂၤသ့ၣ်တဖၣ်တုၤကွဲးလံာ်စီဆှံန့ၣ် အဘၣ်ဒိးသန့ၤအသးလၢစီၤမၤကူးအတၢ်ကွဲး မ့တမ့ၢ်ပှၤအခ့အပှၤဘၣ်ဆၣ် မ့ၢ်အဝဲအိၣ်ထံၣ်ဘၣ်ဝဲ ကစၢ်ခရံာ်ထံၣ်ဘၣ်ဝဲ အပျဲၢ်အဘီၣ်သ့ၣ်တဖၣ် ဒီးနၢ်ဟူစ့ၢ်ကီးဝဲ တၢ်မၤလိာ်သ့ၣ်တဖၣ် တၢ်စံၣ်တဲၤတဲလီၤတဖၣ် အဝဲကွဲးဝဲဒီး ပထံၣ်ဘၣ်လၢ ကဲထီၣ်တၢ်ဒိးသန့ၤလၢပှၤဂၤအဂီၢ် လၢတၢ်အဃိသတး ခံဘီတဘီန့ၣ်မ့ၢ်ဒၣ် second chance မ့ၢ်ဝဲဒၣ်တၢ်ခွဲးတၢ်ယာ်ခံဘျီတဘျီ ပမၤလိဝဲဒၣ်လၢစီၤမၤကူးအဂီၢ်န့ၣ်လီၤ. စီၤမၤကူးအအိၣ်န့ၣ်လီၤ. ကဲပလဲၤဒီးသၢဂၤတဂၤ မးသဲ မၤကူး ဒီးအဂၤတဂၤဒ်မ့ၢ်ဝဲဒၣ်စီၤလူၤကၣ်န့ၣ် တၢ်လၢစီၤလူၤကၣ်တဂၤဒ် အဝဲမ့ၢ်ပှၤလီၤဆီ ပှၤလီၤဆီဒ်လဲၣ်န့ၣ် တမ့ၢ်ပှၤယူဒၤဖိဘၣ်, မ့ၢ်ဝဲဒၣ်ပှၤတခီဘီမုၢ်ဖိ, ပမ့ၢ်ဘၣ်တဲန့ၣ် မ့ၢ်ဝဲဒၣ်ပှၤ Greek, ပှၤ Greek, ဒီးမ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့တဂၤ, ကဲမ့ၢ်စ့ၢ်ကီးပှၤကသံၣ်သရၣ်တဂၤစ့ၢ်ကီးလီၤ. အဝဲ ဖဲလံာ်လူၤကၣ်အဆၢဒိၣ် 1 အဆၢဖိ 1 န့ၣ် အဝဲ intro လီၤက့ၤအသးပထံၣ်ဘၣ် တၢ်ဒိၣ်သီၣ်ဖံလုၢ်ဧၢ, တၢ်တဖၣ်လၢအဘၣ်တၢ်နာ်အီၤသပှၢ်တၢၢ်လၢပကျါ, ဒ်ပှၤလၢအထံၣ်တၢ်လၢအမဲာ်ဒီးမၤအကလုၢ်အကထါ, အတၢ်မၤလၢအခီၣ်ထံးလံၤလံၤ, ဟ့ၣ်လီၤပှၤအသိး, အကူၣ်မ့ၢ်အါတပာ်သးလၢအကတီၢ်ကွဲးဝဲဒီးအီၤ. အခီပညီဒ် အဝဲကွဲး လံာ်စီဆှံတခါအံၤန့ၣ် လံာ်စီဆှံတခါအံၤန့ၣ် အဝဲကွဲးဝဲ လၢမနုၤအဂီၢ်လဲၣ်, လၢအထံၣ်ဘၣ်ဝဲ တၢ်ခဲလၢာ်လၢတၢ်မ့ၢ်တၢ်တီသ့ၣ်တဖၣ် အဝဲကွဲးထုးထီၣ် အဲၣ်ဒိးဝဲဒၣ်လၢ သီၣ်ဖံလုၢ် မ့ၢ်ဝဲဒၣ် တၢ်ဒိၣ်သီၣ်ဖံလုၢ်, ကသ့ၣ်ညါအဂီၢ် ကဖးဘၣ်ဝဲအဂီၢ် အဝဲအိၣ်ဒီးတၢ်ပညိၣ်စ့ၢ်ကီးလီၤ. ဒီးတၢ်လၢစီၤလူၤကၣ်တဂၤအံၤန့ၣ် အဝဲကွဲးဝဲဒၣ် အတၢ်န့ၣ်ဖးထီယုာ်ဘၣ် ပမ့ၢ်ဘၣ်တဲန့ၣ် အဝဲကွဲးဝဲဘၣ်ဃးဒီး တၢ်သးခုကစီၣ် လံာ်စီဆှံန့ၣ် ဖးထီ လၢ New Testament အပူၤ လံာ်စီဆှံအတီတကတြူၢ်အပူၤန့ၣ် 25% န့ၣ် မ့ၢ်ဒၣ် စီၤလူၤကၣ်အတၢ်ကွဲးလီၤ. ပသ့ၣ်ညါဘၣ်ပှဲၤ မ့ၢ်လၢအတၢ်ထီအဃိသတး အဝဲကဲထီၣ်ဝဲဒၣ်ခံဘ့ၣ်, အခီၣ်ထံးတဘ့ၣ်န့ၣ်မ့ၢ်ဝဲဒၣ် လံာ်လူၤကၣ်, မ့မ့ၢ်ခံဘ့ၣ်တဘ့ၣ်န့ၣ် လံာ်မၤတၢ် ကဲထီၣ်ဝဲဒ်န့ၣ် ပထံၣ်ဘၣ်ပှဲၤဒၣ် မ့ၢ်ပှၤတခီဘီမုၢ်ဖိ ပှၤကိးလၢ မ့ၢ်ပှၤ Greek ဖိ, အဝဲန့ၣ် အိၣ်ဖျဲၣ်လၢ Antioch ဒီး ပှၤတဂၤအံၤန့ၣ် အသးသမူထီမးလီၤ. အသးသမူအိၣ် 84 နံၣ်တဒၣ်, အဃိသတးမ့ၢ်ပှၤတဂၤလၢအသးသမူဖးထီ, ဒီးမ့ၢ်စ့ၢ်ကီးပှၤတဂၤလၢ ပမ့ၢ်ဘၣ်တဲန့ၣ် အကွဲးတၢ်ဂီၤသ့မ့ၢ်နီၤ, တ့တၢ်ဂီၤသ့. အခဲအံၤန့ၣ် ပှၤမ့ၢ်လဲၤလၢ Spain မ့ၢ်နီၤ, လၢ Spain န့ၣ် ပှၤကိးဒ်လဲၣ် Spain အဝ့ၢ်တဝ့ၢ် ယသးပ့ၤနီၣ်အဝဲဝ့ၢ်အမံၤ ဖဲန့ၣ်န့ၣ် အိၣ်ဝဲဒၣ် museum တခါ, museum တခါန့ၣ် အိၣ်ဝဲဒၣ်နီၢ်မၤရံအဂီၢ်, ပှၤတဲဒၣ်လၢ တၢ်ဝဲအံၤန့ၣ်မ့ၢ်ဝဲဒၣ်စီၤလူၤကၣ်ကွဲးတ့ၢ်ဘၣ် တ့တ့ၢ်ဝဲနီၢ်မၤရံအဂီၢ်, လၢတၢ်န့ၣ်အဃိသတး နီၢ်မၤရံန့ၣ် အက့ၢ်အဂီၤဒ်လဲၣ်ဒ်လဲၣ်န့ၣ် ပှၤသ့ၣ်ညါ, တုၤပှၤလဲၤကွၢ်ပှၤထံၣ်ဘၣ်လၢ ဘၣ်ဆၣ်ခဲဒုး မ့ၢ်လၢတၢ်ယံာ်လံအဃိသတးဒီး ကဲထီၣ်တၢ်ကဒုကယီၢ်လံ, ပှၤလဲၤထီၣ်တန့ၢ်ဘၣ်မ့ၢ်နီၤ, untouchable လီၤ. ဒီးပှၤလဲၤပာ်ဝဲလၢ မဲာ်ထံကလါသ့ၣ်တဖၣ်အကျါ, ဘၣ်ဆၣ်ဒီး ပှၤသ့ၣ်ညါဘၣ် တၢ်လၢ နီၢ်မၤရံန့ၣ် အက့ၢ်အဂီၤဒ်လဲၣ်, ကစၢ်ခရံာ်အမိၢ်န့ၣ်က့ၢ်အဂီၤဒ်လဲၣ်, ဘၣ်တၢ်တ့အီၤလၢ စီၤလူၤကၣ်စ့ၢ်ကီးလီၤတဒၣ်. ဒီးအဝဲန့ၣ် အိၣ်ဖျဲၣ်လၢ Greek, အိၣ်ဖျဲၣ်လၢ Greek လၢ အဝ့ၢ်အမံၤမ့ၢ်ဝဲဒၣ်, တမ့ၢ်ဘၣ်, အဝဲအိၣ်ဖျဲၣ်လၢ Antioch ဒီးအဝဲစူးကွံာ်အသးန့ၣ်မ့ၢ်ဝဲဒၣ်လၢ Greek Thebes ဝ့ၢ်ဝဲန့ၣ်, ဒီးပသ့ၣ်ညါဘၣ်ပှၤတဂၤအိၣ်ဒီးတၢ်လၢအကလုာ်ကလုာ်လီၤ. အိၣ်ဝဲဒၣ် အဝဲမ့ၢ်စ့ၢ်ကီး ပှၤတဂၤလၢအကဲ ပှၤကူစါယါဘျါတၢ် မ့ၢ်ဝဲကသံၣ်သရၣ်တဂၤ, ဒီးမ့ၢ်စ့ၢ်ကီးပှၤတ့တၢ်ဂီၤတဂၤ, တကးဒံးဘၣ် မ့ၢ်စ့ၢ်ကီးပှၤ goldsmith မ့ၢ်နီၤ, ပှၤမၤဝဲဒၣ်ပဒိၣ်တဂၤ, မ့ၢ်စ့ၢ်ကီးပှၤ research တဂၤ, ဒီးမ့ၢ်ပှၤတဂၤလၢအမၤဝဲဒၣ်မဲာ်ထံကလၤသ့, တကးဒံးဘၣ်တဒၣ် လၢတၢ်လီၢ်အပူၤန့ၣ် အဝဲအတၢ်ကူၣ်ဘၣ်ကူၣ်သ့အိၣ်ကလုာ်ကလုာ်လီၤ. အခီပညီန့ၣ် အဝဲအဲၣ်မၤလိတၢ် လၢတၢ်န့ၣ်အဃိသတး တၢ်ကူၣ်ဘၣ်ကူၣ်သ့အိၣ်လၢအအိၣ်အါအါဂီၢ်ဂီၢ်လီၤ. ဒီးအဝဲန့ၣ်ပထံၣ်ဘၣ်လၢ တချုးကဲထီၣ်ကသံၣ်သရၣ်န့ၣ် အဝဲအိၣ်ဒီးအတံၤသကိးမုၣ်ဖိတဂၤ လၢအသးစၢ်အခါန့ၣ် အတံၤသကိးမုၣ်ဖိတဂၤအံၤ အဝဲသ့ၣ်ခံဂၤန့ၣ် ဘၣ်တဲန့ၣ် လၢအသးစၢ်အခါန့ၣ် အိၣ်ဒီးတၢ်ဘၣ်ထွဲ ဘၣ်ဆၣ်ဒီး အသးတပှၢ်ဒံးဘၣ် ကအိၣ်ဒၣ် teenage လီၤ. ပိာ်မုၣ်ဖိန့ၣ် စူးကွံာ်အသးလၢတၢ်ဆါဖးဒိၣ်တခါ ဒီးစူးကွံာ်သးလၢအဝဲအစုပူၤလီၤ. တဘျီအဝဲအသးတမုာ်ဘၣ်. တၢ်ဆါတခါအံၤန့ၣ် တၢ်ဆါလၢအမံၤဟူသၣ်ဖျါဒ်န့ၣ် ယကကူစါထဲအဟါမၢ်လီၤ. အဃိသတးအဝဲလဲၤဆူ ကီၢ်အဲၤကူပတူး ဒီးအဝဲ Alexandria ဒီးအဝဲမၤလိတၢ်, မၤလိဝဲဒၣ်ဘၣ်ဃးဒီးတၢ်ကူစါယါဘျါတၢ်, ကဲထီၣ် doctor ကဲထီၣ်ဝဲဒၣ်ကသံၣ်သရၣ်, အဝဲမ့ၢ်ပှၤတဂၤလၢအဖျဲးလီၤ. လၢတၢ်န့ၣ်အဃိသတးဒီး ရိမ့ၤစီၤပၤတုၤနၢ်ဟူဝဲအကစီၣ်လၢပှၤတဂၤအံၤကူစါတၢ်န့ၣ် ပှၤဘျါအါမးလီၤ. ပှၤဘျါအါမးလီၤ. ပှၤသံကစၢ်လီၤ. အဃိသတးအတၢ်ကိးဆူ ဝ့ၢ်ရိမ့ၤဒီးအတၢ်မၢအကဲဝဲဒၣ် ကသံၣ်သရၣ်ဖးဒိၣ်, ပကဘၣ်တဲလဲၣ် နန်းတွင်းသမားတော်, လၢအဝဲကူစါယါဘျါတၢ်လၢ စီၤပၤအနီပူၤ, ဘၣ်ဆၣ်ဒီးအဝဲအိၣ်ဝဲတမုာ်ဘၣ်, တအဲၣ်ဒိးအိၣ်ဘၣ်. ဘၣ်မနုၤလဲၣ်န့ၣ် အဝဲ အ feelings အိၣ်တခါ အ trauma အိၣ်တခါ, ယကူစါပှၤ အတဂၤ 100 န့ၣ် 70 ဒု ဘျါကဆိးလီၤ. ဘၣ်ဆၣ် 30 န့ၣ်တဘျါဘၣ် သံလီၤ. အဃိသတး အဝဲအသးတမုာ် အဲၣ်ဒိးမၤစၢၤပှၤ, တၢ်လၢတၢ်သံတၢ်ပှၢ်တဘၣ်အိၣ် တုၤအဝဲကူစါတၢ်န့ၣ် အဲၣ်ဒိးလၢပှၤမူကိးဂၤဒဲးလီၤ. ဘၣ်ဆၣ်ဒီးတကဲထီၣ်အသး အဝဲအသးတမံၤ, ဖဲန့ၣ်အခါန့ၣ် အဝဲနၢ်ဟူဝဲဒၣ် တၢ်လၢကစၢ်ခရံာ်တဂၤအံၤန့ၣ် ဟးဒီး လၢတၢ်လီၢ်တတီၤဘၣ်တတီၤ အဝဲကူစါတၢ် တလိၣ်ကသံၣ်ဖီၣ်, တလိၣ်စ့ၢ်ကီးတၢ်ပီးတၢ်လီ, ဘၣ်ဆၣ်အဝဲကူစါတၢ်ခဲလၢာ်န့ၣ် ပကတဲ 100% တယၤမျးကယၤ ပှၤဟါမၢ်ကိးဂၤဒဲးလီၤ. ပှၤတၢ်ဆါဟါမၢ်ကိးဂၤဒဲး, အဝဲအဲၣ်ဒိးထံၣ်ဝဲလံ, အဲၣ်ဒိးထံၣ်ဝဲလံ, ပှၤတၢ်အံၤပှၤဒ်လဲၣ်, လဲၤမၤလိတၢ်ဖဲလဲၣ်, ဘၣ်မနုၤအစိကမီၤဒ်န့ၣ်လဲၣ်, ပမၤလိတၢ်ဖးယံာ်ကံဘၣ်ဆၣ်ဒီး ပဘၣ်တဲလဲၣ်, ပကူစါတၢ် 100% တဘျီ, ပှၤတဂၤအံၤ မ့ၢ်ပှၤဒ်လဲၣ်, အဲၣ်ဒိးထံၣ်ဝဲဒၣ်လူဝဲဒၣ်, ဘၣ်ဆၣ်ဒီး တထံၣ်ဘၣ်ဝဲ, တထံၣ်ဘၣ်ဝဲဘၣ်. အတၢ်ဒွဲလီၤအတၢ်ဆူန့ၣ်ဆ့ဒီးလၢခံန့ၣ် အဝဲ ပမ့ၢ်ဘၣ်တဲန့ၣ် တုၤလၢကစၢ်ခရံာ် က့ၤထီၣ်လၢမူခိၣ်ဘီမုၢ်ဘၣ်ဆၣ်ဒီး အဝဲတထံၣ်လီၤ. တထံၣ်ဘၣ်ဆၣ် အဝဲထံၣ်ဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်, လီၤဆီဒၣ်တၢ်လဲၤထံၣ်လီၤတၢ်လၢ စီၤပီလူး, သရၣ်ဖးဒိၣ်စီၤပီလူး evangelist တဘျီ အဝဲပိာ်ဝဲခံလီၤ. သံကွၢ်ဝဲ, တိၢ်နီၣ်ဝဲ, အဝဲဘၣ်ဆၣ်မၤတၢ်သးခုကစီၣ်ဒီး လဲၤတၢ်က့ၤတၢ်ဒီးစီၤပီလူး လၢတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, လၢတၢ်န့ၣ်အဃိသတးဒီး ကဲထီၣ်စ့ၢ်ကီး, ကဲထီၣ်စ့ၢ်ကီး ပဘၣ်တဲလဲၣ်, အဝဲ evangelist လၢတၢ်န့ၣ်အဃိသတး တၢ်လၢစီၤလူၤကၣ်န့ၣ် ပှၤကွဲးဃာ်အမံၤ Luke the Evangelist မ့ၢ်ပှၤမၤတၢ်သးခုကစီၣ် စီၤလူၤကၣ်လီၤ. ပှၤကွဲးအီၤဒ်န့ၣ် ပထံၣ်ဘၣ်လၢ ပှၤတဂၤအံၤအတၢ်အိၣ်မူန့ၣ် အဝဲကွဲးဝဲဒၣ် လံာ်လူၤကၣ် လံာ်မၢ်ကူး တကးဒံးဘၣ် အဝဲတၢ်အိၣ်မူန့ၣ် ချုးကစၢ်ယွၤ, ချုးကစၢ်ယွၤ, တမ့ၢ်ဝဲဒၣ်ပှၤယူဒၤဖိ, မ့ၢ်ဒၣ်ပှၤတခီဘီမုၢ်ဖိ, လၢတၢ်န့ၣ်အဃိသတး အတၢ်ကွဲးခဲလၢာ်ခဲဆ့န့ၣ် အဝဲ အဲၣ်ဒိးဝဲဒၣ်လၢပှၤတခီဘီမုၢ်ဖိသ့ၣ်တဖၣ်သ့ၣ်ညါ, ပသ့ၣ်ညါဘၣ်လၢကစၢ်ခရံာ် ကစၢ်ယွၤအတၢ်ကတဲာ်ကတီၤ လၢပှၤယူဒၤဖိသ့ၣ်တဖၣ်ကဖးအဂီၢ်န့ၣ် မးသဲ မၢ်ကူး ဒီးစီၤယိၤဟၣ် အဝဲကွဲးတၢ်, မ့မ့ၢ်လၢပှၤတခီဘီမုၢ်အဂီၢ်န့ၣ် စီၤလူၤကၣ်ကွဲးဝဲ, တၢ်လၢစီၤလူၤကၣ်ကွဲးဝဲလံာ်အခါန့ၣ် အဝဲ reference ဝဲဒၣ်ပှၤအိၣ်တဂၤ တၢ်ဒိၣ်သီၣ်ဖံလူးဧၢ, တၢ်လၢသီၣ်ဖံလူးတဂၤန့ၣ် မ့ၢ်ပှၤဒ်လဲၣ်မ့ၢ်နီၤ. ပမ့ၢ်ဖးလၢကိၤလၤလီၤ ပကထံၣ်ဘၣ် Theophilus, တၢ်လၢ Theos သီၣ်န့ၣ် အခီပညီဒ်မ့ၢ်ဝဲဒၣ် ကစၢ်ယွၤလီၤ. မ့မ့ၢ် Philus, Philus န့ၣ် အခီပညီန့ၣ် တၢ်အဲၣ်တၢ်ကွံ, လၢတၢ်န့ၣ်အဃိသတး ပှၤတဂၤလၢကစၢ်ယွၤအဲၣ်အီၤကွံအီၤန့ၣ် ပှၤကိးဒၣ်လၢ Theophilus, မ့မ့ၢ်လၢပလံာ်စီဆှံ တၢ်ဒိၣ်သီၣ်ဖံလူး, တၢ်လၢသီၣ်ဖံလူးအခီပညီန့ၣ် ပှၤတဂၤလၢကစၢ်ယွၤအဲၣ်အီၤ, အဃိသတး နမ့မ့ၢ်ပှၤတဂၤလၢကစၢ်ယွၤအဲၣ်နၤန့ၣ် လံာ်တဘ့ၣ်အံၤမ့ၢ်ဒၣ်လၢနဂီၢ်လီၤ. အခီပညီအိၣ်ဒ်န့ၣ်မ့ၢ်, တကးဒံးဘၣ် တၢ်လၢစီၤလူၤကၣ် အမံၤအခီပညီန့ၣ် မ့ၢ်ဝဲဒၣ်တၢ်ကပီၤ, လူၤကၣ်အခီပညီလၢပပှၤကညီကျိာ်အမံၤန့ၣ် မ့ၢ်ဝဲဒၣ်တၢ်ကပီၤ, မ့မ့ၢ်လၢကိၤလၤကျိာ်န့ၣ် တဲဝဲဒၣ်လၢ light, လၢတၢ်န့ၣ်အဃိသတးဒီး ပှၤတနီၤနီၤဒ်တဲဝဲဒၣ် bringer of light, ပှၤလၢဟဲစိာ်တၢ်ကပီၤ ဒ်န့ၣ်, အဝဲ Luke အမံၤန့ၣ် အခီပညီအိၣ်ဒ်န့ၣ်, ဒ်သိးအမံၤန့ၣ် အဝဲန့ၣ် အိၣ်မူဝဲဒၣ်, အိၣ်မူဝဲဒၣ်အဃိသတးဒီး ပထံၣ်ဘၣ်လၢ ကဲထီၣ်တၢ်မၤလိ ပှၤတနီၤနီၤ ပမံၤဒ် ဒ်န့ၣ်ဒ်န့ၣ် ဘၣ်ဆၣ်ပတအိၣ်မူဒ်န့ၣ်အိၣ်လီၤ. ယလဲၤဆူ အီတီရၣ်သဝီတဖျၢၣ်, ဒီးယထံၣ်ဘၣ်ပှၤပိာ်မုၣ်တဂၤ အမံၤန့ၣ် ယသံကွၢ် သးစၢ်မုၣ်နမံၤဒ်လဲၣ်, အဝဲတဲ အဖုဝဲဒၣ် ယမံၤန့ၣ် နီၢ်စီရံ, ဟါ နၢ်ဟူပူၤ ပှၤမံၤနီၢ်စီရံနီတဘျီဘၣ်. ပှၤကညီရဲန့ၣ် သုသ့ၣ်ညါလီၤ, ပယုၢ်ပဖိပလံၤအမံၤန့ၣ် တနီၤနီၤဒီး ဖဲပခိၣ်တူၢ်လိာ်လၢပယုၢ်လီၤ. မ့မ့ၢ်ပသဝီန့ၣ် ပှၤတၢ်န့ၣ်ကွၢ်ထီၣ်တၢ်ဆူ မူခိၣ် ဖဲအဖိအိၣ်ဖျဲၣ်ခါန့ၣ် ထံၣ်ဝဲဒၣ်လၢ ဂြိၢ်ဒူတဖျၢၣ်လဲၤတၢ်ဒီး နီၢ်နီၢ်လၢကမ့ၢ်ကဘီယူၤလဲၤတၢ်ဒီး အဝဲထံၣ်ဝဲဒၣ်တဲ ပှၤတၢ်တခါ တၢ်မနုၤပှၤတဲလၢဂြိၢ်ဒူ အဝဲယုၢ်အဖိမံၤလၢစီၤဂြိၢ်ဒူ, ပတုၤလၢခဲစီၤဂြိၢ်ဒူ ကဲထီၣ်သးပှၢ်, ဒီးနကွၢ်လၢအမံၤထီဂြိၢ်ဒူ, တဘျီဘျီ သုနၢ်ဟူလီၤ, ယပျဲၢ်တဂၤအိၣ်, အဝဲဒၣ်န့ၣ် အိၣ်ဖျဲၣ်လၢကီၢ်စံၣ်အခံ အဃိသတးပှၤကိးလၢစီၤကီၢ်စံၣ်, စီၤဂြိၢ်ဒူ စီၤကီၢ်စံၣ် ဒ်သိးန့ၣ်, ဒ်န့ၣ်အသိးယလဲၤလၢဘီန့ၣ် ယထံၣ်ဘၣ် နမံၤဒ်လဲၣ်, တၢ်မံၤမ့ၢ်နီၢ်စီရံ, ယတဲဘၣ်အူနဘၣ်ယုၢ်နမံၤဒ်လဲၣ်, အိ ယမိၢ်ယုၢ်န့ၢ်ယၤလီၤ တဲဒၣ်, အဝဲတဲဒၣ်တၢ်ကနၣ်မုာ်ဃိသတးကိး, ဒီးဘၣ်ဆၣ်ဒီး ဒ်သိးအမံၤအသိး အဝဲ အသးသမူန့ၣ် အိၣ်ဒီးတၢ်နးတၢ်ဖှီၣ်, တၢ်သူၣ်အုးသးအုးထီဘိ, အဝဲဘါထုကဖၣ် ကစၢ်ယွၤဧၢ, ယမံၤတခါနီၢ်စီရံအိၣ်လၢမၤပိၣ်န့ၣ် ယဆီတလဲအီၤတသ့လၢၤဘၣ်. လၢတၢ်န့ၣ်အဃိသတးဒီး ဟ့ၣ်ယၤတၢ်သူၣ်ခုသးခုမး, အဲၣ်ဒိးသူၣ်ခုသးခု, ယမံၤမ့မ့ၢ်နီၢ်စီရံဘၣ်ဆၣ် ယအဲၣ်ဒိးသးခု. လၢခံအဝဲထီၣ်ပှၢ်, တုၤထီၣ်ပှၢ် ယသံကွၢ် နဝၤမံၤဒ်လဲၣ်, သးဝၤမံၤစီၤဟဲပံတဲဒၣ်, ကစၢ်ယွၤတဂၤ ဟ့ၣ်အီၤတၢ်သူၣ်ခုသးခုလၢအဝၤမံၤလၢစီၤဟဲပံ, အိၣ် အိၣ်ပတုၤလၢခဲအံၤ ပှၤဒီမါဝၤခံန့ၣ် အဃိသတး ကစၢ်ယွၤမၤတၢ်န့ၣ်တကမၣ်အီၤနီၤ. အဝဲဃ့ဘါထုကဖၣ်တၢ် ဒ်ဒီး ကမၤန့ၢ်တၢ်သူၣ်ခုသးခု မ့ၢ်ယၤတန့ၢ်ယၤတဲလၢၤဘၣ်, ဘၣ်ဆၣ်အဝၤမံၤအစီၤဟဲပံ အဝဲန့ၣ်နီၢ်စီၤရံ အိၣ်လၢနီၢ် မိၢ်ဘံၣ်ဘၣ်ခီအီၣ်တရီတဝီ, တၢ်တခါကဲထီၣ်တၢ်မၤလၢလၢပှီၢ် ကစၢ်ယွၤမၤတၢ်န့ၣ် တၢ်အကမၣ်တအိၣ်ဘၣ်နီၤ. မ့ၢ်တၢ်န့ၣ်အဃိသတးဒီး ပထံၣ်ဘၣ်လၢ စီၤလူၤကၣ်တဂၤအံၤ အဝဲအိၣ်မူဒ်ဒီးအမံၤ ဒီးအဝဲလၢဟီၣ်ခိၣ်ချၢန့ၣ် အိၣ်မူဝဲဒၣ် 84 နံၣ်နီၤ, 84 နံၣ်. အဝဲတမ့ၢ်ပှၤအဆီဟံၣ်ဆီဃီဘၣ်. ပမ့ၢ်တဲန့ၣ် အတံၤသကိးမုၣ်ဖိတဂၤလၢအသးစၢ်ခါတၢ်စူးကွံာ်အသး, အဝဲ တၢ်ဘၣ်ထွဲအိၣ်ဒၣ်ထဲန့ၣ်လီၤ. လၢလီၢ်ခံန့ၣ် အဝဲ လၢ တၢ်ဆီဟံၣ်ဆီဃီတအိၣ်ဘၣ် မ့ၢ်ပှၤဖိသၣ်ခွါလီၤဒ်လီၤ. န့ၣ်အဃိသတးဒီး ပမ့ၢ်ဘၣ်တဲလၢပှၤတဂၤအံၤန့ၣ် အိၣ်မူဒ်ဒီးအမံၤ တကးဒံးဘၣ် မ့ၢ်ပှၤတဂၤလၢအချုးကစၢ်ယွၤတဒၣ်, ဒုးချုးဝဲဒၣ်ကစၢ်ယွၤထီဘိလီၤ. ဘၣ်ဆၣ်ဒီးတထံၣ်ဘၣ်ဝဲကစၢ်ခရံာ်ဘၣ်, နၢ်ဟူဒၣ်ဝဲအကစီၣ်, နၢ်ဟူဝဲတၢ်သိၣ်တၢ်သီ, နၢ်ဟူဝဲလၢတဆီလီၤ. ဘၣ်ဆၣ်ဒီးအဝဲဂုာ်ကျဲးစၢးဒီး ဖဲအဝဲမၤန့ၢ်ဝဲခဲလၢာ်ခဲဆ့န့ၣ် ပာ်ဖှိၣ်ဝဲ, ဒီးအဝဲကွဲးတ့ၢ်ဝဲဒၣ်လံာ်စီဆှံ ထီတလၢအဃိသတးဒီး ပှၤဒိးတ့ၢ်အီၤခံခီဒီး တခါန့ၣ်မ့ၢ်ဝဲဒၣ်လံာ်မၤကူး, လံာ်မၤတၢ်, အဝဲတခါမ့ၢ်ဝဲဒၣ်လံာ်လူၤကၣ်. လၢလံာ်စီဆှံ New Testament အပူၤန့ၣ် အဝဲအတၢ်ကွဲးန့ၣ်မ့ၢ်ဝဲဒၣ် 25% တဒၣ်. ပသ့ၣ်ညါဘၣ်လီၤ တၢ်လၢကစၢ်ယွၤအတၢ်ဆိကမိၣ်ဒီးပတၢ်ဆိကမိၣ်တဒ်သိးဘၣ်. ကစၢ်ယွၤအတၢ်မုၢ်လၢ်, အတၢ်ပာ်ဝဲဒၣ် တၢ်ပနီၣ်သ့ၣ်တဖၣ်လၢ ပဝဲပဝီၢ်န့ၣ် ပနၢ်တပၢၢ်ဘၣ်. ပှၤတဂၤအံၤ တၢ်လၢစီၤလူၤကၣ် အဝဲ အိၣ်ဒီး trauma ဖးဒိၣ်, အခီၣ်ထံးတမံၤဒီးမ့ၢ်လၢ အဝဲဘၣ် အတံၤသကိးတဂၤလၢအစူးကွံာ်အသး အဝဲစးထီၣ်ဖဲန့ၣ်ဒီး သးဟ့ဝဲဒၣ်တၢ်သံတၢ်ပှၢ်, သးဟ့ဝဲဒၣ်တၢ်ဆူးတၢ်ဆါ ဒ်သိးကမၤစၢၤပှၤဂၤ ဘၣ်ဆၣ်ဒီး လၢတၢ်ဝဲအံၤန့ၣ် ကဲထီၣ်ဝဲဒၣ် တၢ်ဂံၢ်တၢ်ဘါစ့ၢ်ကီးလီၤ. မ့ၢ်တုၤလၢ လဲၤတုၤလၢ စီၤပၤအနီပူၤကဲထီၣ်ဝဲဒၣ် နန်းတွင်းသမားတော် ကဲထီၣ်ဝဲဒၣ် ကသံၣ်သရၣ်ဖးဒိၣ်ဖဲန့ၣ်ဘၣ်ဆၣ် အဝဲတဆိတ့ၢ်ဝဲလၢ ကဘၣ်ချုးဝဲကစၢ်ယွၤန့ၣ်လီၤ. လၢတၢ်န့ၣ်အဃိသတးဒီး ပှၤတဂၤအံၤအိၣ်ဒီးတၢ်သူၣ်စူၤသးစူၤ တကးဒံးဘၣ် ပထံၣ်ဘၣ်လၢအိၣ်မူဝဲဒ်သိးအမံၤ ကဲထီၣ်တၢ်ကပီၤအဃိသတး ကဲထီၣ်တၢ်မၤလိလၢပဂီၢ်စ့ၢ်ကီးလီၤ. ကဲပလဲၤလၢအကတၢၢ်တဂၤလၢမ့ၢ်ဒၣ်စီၤယိၤဟၣ်, ပှၤလွံၢ်ဂၤအံၤ မ့ၢ်ပှၤလၢအလီၤဆီလၢအကွဲးဝဲဒၣ်လံာ်စီဆှံ ဘၣ်ဃးတၢ်ခုကစီၣ်အဃိသတးဒီး တနံၤအံၤပမၤလိတၢ်မၤလိလၢအဝဲသ့ၣ်တဂၤဘၣ်တဂၤန့ၣ်လီၤ. ဖဲလံာ်မၤကူး, ဖဲလံာ်မၤကူးအဆၢဒိၣ် 1 အဆၢဖိ 20 န့ၣ်, ဒီးကိးန့ၢ်အီၤလၢ ကိးန့ၢ်အီၤတကီၢ်ခါ, ဒီးအဝဲသ့ၣ်ဟးသဒၣ်အပၢ်စီၤစ့းဘ့းဒဲး လၢအကဘီပူၤ, ဒီးအိၣ်ဒီးပှၤဒိးလဲအသးတဖၣ်, ဒီးပိာ်ထီၣ်အခံလီၤ. တလး မ့ၢ်ဝဲဒၣ်စီၤယိၤဟၣ်, စီၤယိၤဟၣ်ဒီပုၢ်ဝဲၢ်ခံဂၤန့ၣ် အိၣ်လၢချံပူၤ, တမ့ၢ်ပှၤဖှီၣ်ဖိယာ်ဖိဘၣ်. အဝဲမ့ၢ်ဝဲဒၣ် စ့းဘ့းဒဲး, စီၤစ့းဘ့းဒဲးအဖိ, အဖိလီၤ. အဝဲသ့ၣ်ဒီပုၢ်ဝဲၢ်ခံဂၤ, စီၤယိၤဟၣ်ဒီးစီၤယၤကိာ်ခံဂၤန့ၣ် အိၣ်လၢချံပူၤ, မၤတၢ်, တမ့ၢ်ပှၤဖှီၣ်ဖိဘၣ်, အိၣ်ဒီးအချံ အိၣ်ဒီးအစှၤ, တကးဒံးဘၣ် အိၣ်ဒီးပှၤလၢအဒိးလဲသ့ၣ်တဖၣ်. အခီပညီန့ၣ် အဝဲကိးပှၤဒီးမၢပှၤ, မၢပှၤဖှီၣ်ညၣ်, လၢအဝဲသ့ၣ် ဆါညၣ်, အဃိသတး တမ့ၢ်ပှၤလၢအဖှီၣ်ဖိယာ်ဖိဘၣ်. အပၢ်စီၤစ့းဘ့းဒဲးန့ၣ် မ့ၢ်ပှၤတဂၤလၢ သုမၤတဲလဲၣ် အိၣ်ဒီးကျိၣ်အိၣ်ဒီးစ့, တၢ်လၢတၢ်ပှဲၤဒီးအီၤခဲလၢာ်လီၤ. တကးဒံးဘၣ် စီၤယိၤဟၣ်အမိၢ်န့ၣ် ပှၤကိးအမံၤလၢနီၢ်စလိမံၤ, အဝဲန့ၣ်မ့ၢ်စ့ၢ်ကီး နီၢ်မၤရံ ကစၢ်ခရံာ်အမိၢ်အပုၢ်သဒါစ့ၢ်ကီးလီၤတဒၣ်. လၢတၢ်န့ၣ်အဃိသတး ပမ့ၢ်ဘၣ်တဲလၢသွံၣ်လၢထံန့ၣ်ဒုး မ့ၢ်ဒၣ်ကစၢ်ခရံာ်အတခွါလီၤ, ကစၢ်ယ့ၣ်ၡူးအတခွါသ့ၣ်တဖၣ်လီၤ. ဒီးအဝဲသ့ၣ်လၢညါန့ၣ်လၢတၢ်ထံၣ်လီၤအသးဒ်ကအိၣ်ဧါတအိၣ်ဧါ ပတဲတဘၣ်, ဘၣ်ဆၣ်ဒီးလံာ်စီဆှံပာ်ဖျါဝဲဒၣ် တုၤအဝဲထံၣ်ဝဲဒၣ် ကစၢ်ခရံာ်လဲၤတၢ်ဒီးထံၣ်ဝဲဒၣ် ပှၤခံဂၤအံၤအိၣ်လၢချံပူၤန့ၣ် အဝဲကိးဝဲ, ကိးဝဲတကီၢ်ခါတဘျီ အဝဲသ့ၣ်ပာ်တ့ၢ်ဝဲဒၣ်တၢ်ခဲလၢာ်လီၤ. ချံမ့ၢ်ဂ့ၤ, ပှၤဒိးလဲတၢ်မ့ၢ်ဂ့ၤ, အစှၤသ့ၣ်တဖၣ် ပာ်တ့ၢ်ဝဲခဲလၢာ်ဒီး ပိာ်ထီၣ်ဝဲအခံတကီၢ်ခါလီၤ. ဒီးတၢ်လၢစီၤယိၤဟၣ်တဂၤအံၤန့ၣ် ကစၢ်ခရံာ်အဲၣ်အီၤအါကတၢၢ်တလး, လၢတၢ်ကွဲးအပူၤန့ၣ် ပထံၣ်ဘၣ် the disciple whom Jesus loved, ကစၢ်ခရံာ်အဲၣ်အါကတၢၢ်ဘၣ်နီၤ, မ့ၢ်တဲန့ၣ် အချစ်တော် ဘၣ်နီၤ, ပမ့ၢ်တဲဒၣ်တဲ, ဒီးအဝဲသ့ၣ်လၢခံကဲထီၣ်ဝဲဒၣ်တၢ်မၢဖိ 12 ဂၤ, အကျါန့ၣ် မ့ၢ်ပှၤတဂၤလၢ ကစၢ်ခရံာ်ပာ်လုၢ်ပာ်ပှ့ၤအီၤ အတၢ်အဲၣ်အီၤ, ဒီးပှၤတဂၤအံၤန့ၣ် ကွဲးတ့ၢ်ဝဲဒၣ် လံာ်စီဆှံယဲၢ်ဘ့ၣ်ညါ, တမ့ၢ်ထဲတဘ့ၣ်ဘၣ်, လံာ်ယိၤဟၣ်တကးဒံးဘၣ်, လံာ်ယိၤဟၣ်တိၢ်တၢ် တခံသၢ တကးဒံးဘၣ်လံာ်လီၣ်ဖျါ သၢဘ့ၣ်ညါ, သၢဘ့ၣ်ညါ လၢတၢ်န့ၣ်အဃိသတးဒီး ခဲလၢာ်ခဲဆ့ပမ့ၢ်ပာ်ဖှိၣ်န့ၣ် လံာ်ယဲၢ်ဘ့ၣ် တကး ပှၤတဂၤအံၤ, ဒီးလၢပှၤကွဲးလံာ်စီဆှံအကျါမ့ၢ်ဂ့ၤ, တၢ်မၢဖိအကျါမ့ၢ်ဂ့ၤန့ၣ် အဝဲမ့ၢ်ပှၤတဂၤလၢအသးသမူထီကတၢၢ်, အိၣ်မူဘၣ်ဝဲအနံၣ်လၢ 100 တလး, အိၣ်မူအနံၣ် 100 တကးဒံးဘၣ်, မ့ၢ်စ့ၢ်ကီးပှၤတဂၤလၢ ပဘၣ်တဲန့ၣ် တသံလၢတၢ်စူၢ်ကဲမဲာ်ကဲၤမုာ်ဘၣ်, အဝဲတမ့ၢ်မၤထူရၤဘၣ်, ပတုၤလၢအသးပှၢ် ကစၢ်ယွၤစူးကါဒံးအီၤ ပထံၣ်ဘၣ်ပဝဲဒၣ်, အဝဲသ့ၣ်တဖၣ်မ့ၢ်ဒၣ်ပှၤမၤညၣ်ဖိသ့ၣ်တဖၣ်, ဘၣ်ဆၣ်ဒီး တုၤကစၢ်ခရံာ်ထံၣ်အီၤ ဒီးအကိးန့ၣ် အဝဲန့ၣ် ပိာ်ထီၣ်ဝဲအခံတဘျီဃီ, ဒီးပှၤတြဲန့ၣ်မ့ၢ်ပှၤကၤလံၤလဲဖိ, လၢအဝဲသ့ၣ်အိၣ်ဒီးပဘၣ်တဲလဲၣ် သးဒိၣ်တၢ်ချ့ဘၣ်နီၤ, အသးချ့, အသးချ့ အဃိသတး ပှၤကိးအီၤလၢ Boanerges ပှၤကိးအီၤဒ်န့ၣ် အခီပညီန့ၣ် လီ လီဖိလီၤ, တၢ်လၢလီန့ၣ် အဖျးတၢ်န့ၣ် အၢအၢသီသီဒ်ထါန့ၣ်မး, ပှၤကိးအီၤဒ်န့ၣ်တဒၣ်, တကးဒံးဘၣ်တဒၣ်, တမ့ၢ်ထဲအဝဲသ့ၣ်အမိၢ်ဘၣ်ဆၣ် နီၢ်စလိမံၤဘၣ်ဆၣ် မ့ၢ်ပှၤတဂၤလၢအသးချ့အီၤလီၤတဒၣ်, အဝဲသ့ၣ်ခံ အဝဲသ့ၣ်ဒီဖိမိၢ်န့ၣ် တအါနၢ်ဝဲကစၢ်ခရံာ်ဘၣ်, မ့ၢ်ဒၣ်အဘူးအတံၢ်လီၤ ပမ့ၢ်တဲန့ၣ်လီၤ. အဝဲတဂၤန့ၣ် ကဆှီလၢအဖိဒိၣ်, အဝဲတဂၤကဆှီလၢအတခွါတဂၤ, အဝဲသ့ၣ်ဃ့ဝဲတၢ်လီၤ, ဃ့ဝဲတၢ်လီၤတၢ်လၤ, အဲၣ်ဒိးအိၣ်လၢကစၢ်ခရံာ်အစုသ့ၣ်တဂၤလၢစုထွဲတဂၤ, တဲဒၣ်ဝဲရှဲရှဲလီၤ, တဲဒၣ်ဝဲရှဲရှဲ, အဃိသတးဒီး ပထံၣ်ဘၣ်လၢ ပှၤတြဲန့ၣ် ပှၤကၤလံၤလဲဖိသ့ၣ်တဖၣ်အိၣ်မူဒၣ်န့ၣ် တမ့ၢ်ဝဲက့ၤက့ၤကီးကီး, တမ့ၢ်ဝဲလၢတၢ်အိၣ်ခူသူၣ် ဖဲအဲၣ်ဒိးသးလီၤလဲၤတဲလီၤ, တၢ်ခဲလၢာ်န့ၣ် မ့ၢ်ပိာ်ဒီးပိာ်လီၤ, မ့ၢ်တပိာ်, မ့ၢ်ပှၤတဂၤလၢဆၢတဲာ်တၢ်လၢ မ့ၢ်တဲန့ၣ် ချ့ချ့ဒီး ဆၢတဲာ်ဝဲန့ၣ် တုၤဆၢတဲာ်ဝဲန့ၣ် အဝဲသ့ၣ်မၤလီၤ. ပထံၣ်ဘၣ်လၢစီၤယိၤဟၣ်တဂၤအံၤ အိၣ်မူဝဲဒၣ် အနံၣ် 100 တဒၣ်, အနံၣ် 100 လၢကီၢ်ပးမူးန့ၣ် အဝဲဘၣ်တၢ်ဖီၣ်ဝဲဒၣ်တၢ်လဲၤပာ်အီၤဖဲန့ၣ်, ဒီးဖဲန့ၣ်အခါန့ၣ် အဝဲထံၣ်က့ၤကစၢ်ခရံာ် လီၢ်ခံတဘျီ, ဒီးအဝဲကွဲးန့ၢ်ဝဲဒၣ် လံာ်လီၣ်ဖျါစ့ၢ်ကီးလီၤ. ကစၢ်ခရံာ်ကိးအီၤလၢကၤလံၤလါ, ပတုၤလၢအဝဲအကတၢၢ်န့ၣ် ကဲထီၣ်ဝဲဒၣ် အ့းဖ့းစူးတၢ်အိၣ်ဖှိၣ်သရၣ်, ကဲထီၣ်စ့ၢ်ကီး တၢ်လီၢ်တတီၤတတီၤတတီၤ အဝဲလဲၤ ပတုၤလၢသူၣ်က့သးပှၢ် မံၤတူၢ်ပှၢ်ထီၣ်ဆၢကတီၢ်ဘၣ်ဆၣ်ဒီးကစၢ်ခရံာ်အတၢ်ဆိးကါအီၤ, ဟ့ၣ်လီၤအသးဒီးတၢ်တစိၤညါလီၤ ပထံၣ်ဘၣ်ပဝဲဒၣ် ပှၤတဂၤအံၤဘၣ်ဆၣ် ကဲထီၣ်တၢ်မၤလိလၢပဂီၢ်, မ့ၢ်အိၣ်ဒီးတၢ်လၢအချ့, မ့မ့ၢ်ပှၤလၢအကတိၤတၢ်ရှဲရှဲပျီပျီဘၣ်ဆၣ်ဒီး ပိာ်ကစၢ်ခရံာ်အခံန့ၣ် တအိၣ်ဒီး တၢ်သးလီသးကွံက့ၤ အတၢ်ဖိတၢ်လံၤသ့ၣ်တဖၣ် တအိၣ်တၢ်မုၢ်လၢ်ဒိၣ် ပာ်တ့ၢ်တၢ်ခဲလၢာ်, တဘျီဘျီန့ၣ် ပမ့ၢ်ခရံာ်ဖိ ပကပာ်တ့ၢ်တၢ်ခဲလၢာ်တညီဘၣ်, ဖဲအပူၤကွံာ်ပလဲၤဆူ ပံၤ လံာ်စီဆှံကၠိပျၢ်ပလဲၤ, ပလဲၤဘီဒီး ဖဲန့ၣ်အခါန့ၣ် တၢ်နလဲၤလံာ်စီဆှံကၠိပျၢ်ဒီး နလဲၤကးဆ့ကၤဝဲဒၣ်မုၢ်မုၢ်နီၢ်နီၢ်န့ၣ်လီၤ. လဲၤစိာ်တၢ်ကူတၢ်ကၤလၢလၢလီၢ်လီၢ်, ဘၣ်မနုၤလဲၣ် တၢ်စံၣ်တဲၤတဲလီၤတဘျီတဘျီတဘျီ ပဘၣ်လဲၤဒီး ပလဲၤစိာ်ဆ့ကၤ, ဘၣ်ဆၣ်ဒီးဖဲန့ၣ်ပထံၣ်ဘၣ် တၢ်ဒုးတၢ်ယၤကဲထီၣ် ဆီဖိသ့ၣ်တဖၣ်န့ၣ် အဆ့ကၤတအိၣ်ဘၣ်, လိၣ်ဘၣ်ဝဲတၢ်ဆ့ကၤသ့ၣ်တဖၣ်အါမးလီၤ. ဘၣ်မနုၤလဲၣ် ဟံၣ်မ့ၣ်အူအီၣ်တၢ်အီၣ်ခဲလၢာ်ခဲဆ့တဘျီဒီး တၢ်မနုၤမးတအိၣ်အဃိသတး အဝဲသ့ၣ်ဟဲဘါယွၤဘၣ်ဆၣ် တၢ်လိၣ်ဒီးအဝဲသ့ၣ်အိၣ်အါမး, တၢ်အိၣ်ဖှိၣ်သရၣ်တဲဒၣ် ခဲအံၤန့ၣ် သရၣ်သမါ လၢအဟဲစိာ်အဆ့ကၤ ခဲလၢာ်ခဲဆ့န့ၣ် ကဘၣ်ပာ်တ့ၢ်လၢ ပှၤဖှီၣ်ဖိယာ်ဖိသ့ၣ်တဖၣ်အံၤအဂီၢ်လီၤ. တၢ်ကီအံၤ ပဟဲစိာ်ဘၣ်ထဲအဂ့ၤမး, ပတဟဲစိာ်ဘၣ်လၢအနါစံးနါစိၤ ဟးတၢ်ကီအံၤ, ဒီးပှၤဘ့ၣ်လီၤဒၣ် နတဘ့ၣ်လီၤနၤမးဒ်လဲၣ်, နဘၣ်ဟဲက့ၤဒၣ်လၢ ခဲအံၤန့ၣ် ပဘၣ် တၢ်အဲၣ်တၢ်ကွံလၢ ပှၤဘၣ်ကီဘၣ်ခဲ ပတဲဒၣ်လၢ ပမ့ၢ်ပှၤခရံာ်ဖိ ပအဲၣ်ပှၤ ပအဲၣ်ပှၤ ခဲအံၤသရၣ်သမါ မ့မ့ၢ်သရၣ်ဒိၣ်ရၢန့ၣ် ကဘၣ်က့ၤစိာ်ဒၣ်အဆ့ကၤတဘ့ၣ်ဒီး ယၢ်ကူတဘ့ၣ်လီၤ. တၢ်ကီ မ့မ့ၢ်သရၣ် မ့တမ့ၢ်သရၣ်ဒိၣ်ရၢန့ၣ် 90 အဝဲန့ၣ်ပှၤပာ်တ့ၢ်န့ၢ်အီၤခံဘ့ၣ် ဟါ နကဲဘၣ်သရၣ်ဒိၣ်မးဒီး နမၤန့ၢ်အခွင့်အရေးဖးဒိၣ်ဝဲ မၤဒ်လဲၣ် မၤဒ်လဲၣ် ပဆိဒၣ်ပှၤတဲလီၢ်လံၤ တမ့ၢ်နၤ ပှၤဟဲသ့ခဲလၢာ်ခဲဆ့လီၤ. ပှၤဟဲသ့ဝဲ ယဟဲစိာ်ဘၣ် ထၢၣ်တဖျၢၣ်လၢသရၣ်စိပှဲၤဟ့ၣ်လီၤယၤ ထၢၣ်တဖျၢၣ်တၢ်ဖံးကွၢ် ယဘၣ်ယသးအါမးအဃိသတး ယဘၣ်ဟဲစိာ်လၢတၢ်န့ၣ် လၢကီၢ်အမဲရကၤ ယဘၣ်ဟဲက့ၤစိာ်တၢ်န့ၣ် အိၣ်အိၣ်တၢ်တၢ်ခါလၢာ်န့ၣ် ယတဲထၢၣ်တဖျၢၣ်ဒုးပာ်တ့ၢ်န့ၢ်ယၤဘၣ် ယဃ့ကညး သရၣ်တဲ ဘၣ်မနုၤ နအဲၣ်ဒိးပာ်တ့ၢ်ထၢၣ်တဖျၢၣ်အံၤလဲၣ် တၢ်လၢမူခိၣ်ဘီမုၢ်န့ၣ်န့ၣ် ထၢၣ်န့ၣ်တလိၣ်ဘၣ်တဲဒၣ် ဒီးတၢ်တခါတမ့ၢ်မူခိၣ်ဘီမုၢ်ဒံးဘၣ် ယတဲ တန့ၢ်ဘၣ်နၤ အဝဲမၤ အဃိသတးယဘၣ်က့ၤ ဃ့ကညးဘၣ်မနုၤ တန့ၢ်ဘၣ်နၤ ပှၤဟံးန့ၢ်ပတၢ်ခဲလၢာ်ခဲဆ့ဒၣ် သုသးမံကစီဒီဧါ နဘၣ်တဲသးမံန့ၣ် နမ့ၢ်တတဲသးမံ နမၤတဲ ဘၣ်တဲသး ဘ့ၣ်လီၤတၢ်ခဲလၢာ်ခဲဆ့ ဟ့ၣ်လီၤ တဝဲလၢ အဝဲသ့ၣ်မၤနၢၤအီၤသူၣ်ခုသးခုလီၤနၤ ဒီးပထံၣ်ဘၣ်လီၤနၤ တၢ်တခါအံၤ တၢ်နကဟ့ၣ်လီၤတၢ်ခဲလၢာ် နကပာ်တ့ၢ်တၢ်ခဲလၢာ် တမ့ၢ်တၢ်ညီ ကွၢ်ဆ့ကၤလၢတဘ့ၣ်လီၤကီ လၢတဘ့ၣ်လီၤကီဘၣ်သး ပှၤဟံးခဲလၢာ်သ့ ဒီးပှၤပာ်တ့ၢ်နၤလၢတဘ့ၣ် ဘၣ်ဆၣ်ဒီး ကဲထီၣ်တၢ်သူၣ်ခုသးခုစ့ၢ်ကီးလီၤ ပသးခုဘၣ်မနုၤလဲၣ် ပဘၣ်ဟ့ၣ်ဘၣ်တၢ်ခဲလၢာ်ခဲဆ့ဘၣ် လီၤကီလဲၤလီၤကီ သးခုလဲၤသးခု ဒီး သရၣ်မုၣ်မုၣ်သီရၣ်န့ၣ်ဟ့ၣ်လီၤယၤထၢၣ်တဖျၢၣ် ယတနံၤန့ၣ်ဘၣ် ယလဲၤစိာ်ဘၣ်ထၢၣ်ခံဖျၢၣ် ယသးတမုာ်နီတစဲး ယမ့ၢ်ပာ်တ့ၢ်လၢဟံၣ်ကကိညါ မ့မ့ၢ်ယတဲ ထၢၣ်တဖျၢၣ်ဒ် သရၣ်မုၣ်မုၣ်သီဟ့ၣ်ယၤမး အဝဲန့ၣ်အိၣ်လၢအိၣ်မဟါ ယဘၣ်ဃ့မနုၤယၤလၢအဝဲ နဃ့လၢပှၤဂီၢ်ဝံၤဒံးဘၣ်ခဲ ပှၤဃ့လၢနဂီၢ်လံ ဟ့ၣ်လီၤသးခီ ယသးတသ့မုာ်အါအါဘၣ်မ့ၢ်ဘၣ်တဲနီၤ ဘၣ်ဆၣ်ဒီး ပဘၣ်ဟ့ၣ်လီၤလီၤ တနံၤညါအံၤန့ၣ် ပှၤတရၢအံၤ ဒ်သိးစီၤ ယိၤဟၣ်မ့ၢ်ဂ့ၤ စီၤမးသဲ ပအိးထီၣ်ကစၢ်ခရံာ်အခံန့ၣ် တၢ်မနုၤမးတဟံးလၢၤဘၣ် ပာ်တ့ၢ်ခဲလၢာ် ပမၤက့ၤဧါ ခဲအံၤပှၤဃ့တၢ်ဒီးမး နစံၣ်တဲၤတဲလီၤတၢ်လၢတၢ်ဖီခိၣ်ဝံၤ နဟဲက့ၤလီၤ ပှၤဟံးန့ၢ်တၢ်ခဲလၢာ်ခဲဆ့ အလါ နဘၣ်နံၤဘၣ်ဆၣ် နနံၤတၢ်နံၤ အိၣ်မ့ၢ်တမ့ၢ် ဒ်န့ၣ်အဃိသတး ကဲထီၣ်တၢ်မၤလိ ကဲထီၣ်တၢ်လဲၤခီဖျိဖးဒိၣ်ညါ တၢ်တခါ ယဲမးကိးဘျီန့ၣ် ယလဲၤစိာ်ဒၣ် ဆ့ကၤနါစံးနါသိ တနံၤညါအံၤဘၣ် ယလဲၤစိာ်ဘၣ်ထဲအဂ့ၤဘၣ်နီၤ ဘၣ်ဆၣ်ဒီး ကဲထီၣ်တၢ်မၤလိစ့ၢ်ကီး တနံၤညါအံၤစီၤယိၤဟၣ် ဒီးအဒီပုၢ်ဝဲၢ်သ့ၣ်တဖၣ် ပာ်တ့ၢ်တၢ်ခဲလၢာ်လီၤ. စီၤမးသဲပာ်တ့ၢ်တၢ်ခဲလၢာ်လီၤ. ကဲထီၣ်တၢ်မၤလိဒီး ပဒုးပမၤမ့ၢ်တပ့ၢ်ဘၣ်သး ပဘၣ်ကွၢ်လိအီၤ ပဘၣ်ကွၢ်လိလီၤ. လီၤဆီဒၣ်တၢ် ပထံၣ်ဘၣ်လၢ အဝဲန့ၣ်အသးပှၢ်အံၤကွၢ် အသးပှၢ်အံၤ တုၤအသးပှၢ်ဘၣ်ဆၣ် မ့ၢ်ဒံးဒၣ် အ့းဖ့းစူးအတၢ်အိၣ်ဖှိၣ်သရၣ် အ့းဖ့းစူးအဝ့ၢ်တၢ်အိၣ်ဖှိၣ်သရၣ်အဃိသတးဒီး ပှၤမၢအစံၣ်တဲၤတဲလီၤတၢ် တၢ်လၢ ပဘၣ်တဲတၢ်အိၣ်ဖှိၣ်ပူၤ ဖဲန့ၣ်အခါဒီးကအိၣ်လံအနံၣ် 100 လံ လၢတၢ်န့ၣ်အဃိသတးဒီး နံၣ် 67 ကအိၣ်လံဒီး ပှၤလဲၤကိး အဝဲမ့ၢ်ကစၢ်ခရံာ် အတၢ်မၢဖိ အဃိသတး မ့ၢ်စ့ၢ်ကီးပ senior pastor လၢတၢ်န့ၣ် အဝဲအိၣ်ဘှံးနံၤ ကဘၣ်ဘါယွၤ ကဘၣ်ဟ့ၣ်တၢ်ကစီၣ် ကဟဲန့ၣ် ဖဲန့ၣ်အခါ motorcycle တအိၣ် cycle တၢ်တအိၣ်ဒီး ပှၤဘၣ်လဲၤယီၣ်လၢ တၢ်ယီၣ် ဒီးပှၤဟဲစိာ် ပှၤလဲၤယီၣ် နဘၣ်လဲၤယီၣ်ပဲာ်ပဲာ်ဘၣ်ဘၣ် နဲပာ်လီၤ တုၤအဆၢကတီၢ်ဘၣ် ကဘၣ်စံၣ်တဲၤတဲ အဝဲစံၣ်တဲၤတဲလီၤခံကျိၤလီၤ သုဝဲသ့ၣ်အံၤ အဲၣ်လီၤသုသးတက့ၢ် အဲၣ်ကစၢ်ယွၤ လၢသုသူၣ်ကံၢ်သးလဲတက့ၢ် အဝဲတဲဒၣ်တၢ်ဝဲန့ၣ် ပှၤတဲမၤကဒီးမး တမၤလၢၤဘၣ် သးပ့ၤနီၣ်လၢာ်အံၤတၢ် တၢ်လၢအသးပှၢ်ထီၣ်န့ၣ် အဝဲတနီၣ်လၢအသးလၢၤ ဘၣ်ဆၣ်မ့မ့ၢ်တၢ်ခံကျိၤန့ၣ် နီၣ်ဝဲဒၣ် ဒီးမၤဝဲဒၣ်တနွံပှၤလဲၤကိး အဝဲစံၣ်တဲၤတဲတၢ်ခံကျိၤ ယံာ်လီၤပှၤလဲၤကိးတကဲလၢၤ ပှၤလဲၤဝံတၢ်လဲၤ ပှၤဝံတၢ်တကဲ ပဘၣ်လဲၤဝံ တၢ်မၢဖိတ သရၣ်ဖးဒိၣ်တဂၤအံၤ ဘၣ်ဆၣ်အဝဲစံၣ်တဲၤတဲတၢ်ခဲခံခါလၢတၢ်တကး ပှၤသံကွၢ် အဖုနၤ တၢ်မၢဖိဖးဒိၣ်အခဲအံၤန့ၣ် နကဟ့ၣ်ပှၤတၢ်ကစီၣ်အဂၤဒံးဧါ. ယသးပ့ၤနီၣ်လၢာ်လံတဲဒၣ် ဘၣ်ဆၣ်ဒီးယသ့ၣ်နီၣ်တၢ်န့ၣ်အိၣ်ဒၣ်တခါ အဲၣ်နကစၢ်ယွၤလၢနသူၣ်ကံၢ်သးလါ အဲၣ်လီၤနသုသးတက့ၢ်. တၢ်ခံခါဒ်ယတသးပ့ၤနီၣ်ဘၣ်. ပှၤတဂၤအံၤအသးပှၢ်လံ အိၣ်လၢအနံၣ်လၢကယၤလံ ဘၣ်ဆၣ်ဒီး အဂၤမ့ၢ်သးပနီၣ်ဘၣ်သး မ့မ့ၢ်တၢ်အဲၣ်တၢ်ကွံလၢကစၢ်ယွၤ, ကစၢ်ယ့ၣ်ၡူးခရံာ်အတၢ်မၤလိာ်န့ၣ် အဝဲတသးပနီၣ်ဝဲ, ကဲထီၣ်တၢ်မၤလိာ်, ပဝဲတဘျီဘျီ ပတၢ်အဲၣ်တၢ်ကွံ ပသးပနီၣ်တၢ်ဂၤ ပတသးပနီၣ်, တၢ်ဂၤဒ်ပသ့ၣ်နီၣ်ခဲလၢာ်ခဲဆ့, မ့မ့ၢ်တၢ်အဲၣ်တၢ်ကွံ ပသးပနီၣ်, တၢ်အဲၣ်ကစၢ်ယွၤ တၢ်အဲၣ်တၢ်ကွံလီၤပသးန့ၣ် ပကဘၣ်ဟံးဃာ်, ကဲထီၣ်စ့ၢ်ကီးတၢ်မၤလိလၢပဝဲပဂီၢ်, တနံၤညါအံၤ လၢတၢ်ဆၢကတီၢ်အဃိသတး ပမၤလိဒၣ်တၢ်ပှၤလွံၢ်ဂၤအံၤအဂ့ၢ်, ပှၤလွံၢ်ဂၤအံၤန့ၣ် မ့ၢ်ပှၤသ့ၣ်တဖၣ်လၢအကွဲးလံာ်စီဆှံ လၢအဆိကတၢၢ်မ့ၢ်နီၤ, မ့ၢ်တဲဒ်န့ၣ်သ့, လံာ်မးသဲ, လံာ်မၢ်ကူး, လံာ်ယိၤဟၣ်, လံာ်လူၤကၣ်ဒီးလံာ်ယိၤဟၣ်, ပှၤလွံၢ်ဂၤအံၤအဂ့ၢ်, ပမၤလိပဝဲဒၣ်, ဒီးယအဲၣ်ဒိးလၢကကဲထီၣ်တၢ်မၤလိလၢပဝဲပဂီၢ်စ့ၢ်ကီးလီၤ. ပသ့ၣ်ညါဘၣ်လီၤ. ပှၤသ့ၣ်တဖၣ်အံၤန့ၣ် ဟ့ၣ်လီၤအသး, တနီၤနီၤအိၣ်ဒီး ပှၤကွၢ်တလီၤအီၤ, ပှၤဆိကမိၣ်ဆံးအီၤ, အိၣ်ဒီးတၢ်ဂံၢ်စၢ်ဘါစၢ်, ဘၣ်ဆၣ်ဒီး ကစၢ်ယွၤပာ်တၢ်ခဲလၢာ် တၢ်ဃုထၢအဝဲသ့ၣ်, ဒ်သိးအဝဲသ့ၣ်ဃုထၢဝဲ, ကစၢ်ယွၤဃုထၢအီၤအသိးန့ၣ် အဝဲသ့ၣ်ဟ့ၣ်လီၤအသးလၢလၢပှဲၤပှဲၤ ဒီးကဲထီၣ်တၢ်ဘျုးတၢ်ဖှိၣ်လၢပှၤစူၢ်က့ၤနာ်က့ၤတၢ်ကိးဂၤအဃိသတးဒီး မ့ၢ်တၢ်ကွၢ်လိစ့ၢ်ကီးလီၤ. ပဘၣ်မၤလိတၢ် ပဘၣ်ကွၢ်လိတၢ်လၢအဝဲသ့ၣ်အအိၣ်လီၤ. တၢ်ဘျုးလီၤ. ယွၤဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ဒီးခဲကနံၣ်အံၤ ပကနၢ်ဟူဘၣ်အဖံတကသးဝံၣ်န့ၢ်ပှၤထါသးဝံၣ်လၢမုၢ်ကပတဲဒၣ် Just as I am 207, အဖံ ready ဧါ. နတၢ်ဆီၣ်လီၤန YouTube ဧါမး. ပကကနၣ်ထါသးဝံၣ်လီၤ. မ့ၢ် 207.